ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဖိသ့ၣ်လံၤသ့ၣ်ဧၢ, တၢ်ဘျုးဒိၣ်မး ကဒီးအသီတဘျီဖဲအံၤ လၢပကထံၣ်လိာ်ကဒီးပသး, လၢပကတဲဒုးနၢ်ဟူဘၣ်ကဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအကဲထီၣ်သး လၢတနံၤညါအံၤ လၢပပှၤကလုာ်အကျါ ဒီးယထံၣ်ဝဲဒၣ်လၢပပှၤကလုာ်အိၣ်ဝဲဒၣ်အါဒံအါဂၤတဘျီညါအံၤန့ၣ် ဂဲၤလိာ်တဲတၢ် အဝဲန့ၣ်ဂ့ၤ ပတဲသကိးဂၤထံဂၤမီ ဒီးဖးအါဖိညါလံ ပပှၤကလုာ်လၢတဲတၢ်ဃူတၢ်ဖိး သရၣ်သမါသ့ၣ်တဖၣ် ပဖိဒိၣ်ကၢ်လံၤသ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်တဲ ပဲာ်ထံနီၤဖး ပကွၢ်ဖးဂ့ၤညါ ဒီးပမ့ၢ်ပၢနုာ်အါထီၣ်ကဒီးတၢ်ဃူတၢ်ဖိးဆူမဲာ်ညါဒီး အဝဲကမ့ၢ်ဝဲတၢ်ဂ့ၤဒိၣ်မးန့ၣ်လီၤ. သုအီၣ်မ့ၤအီထံဝံၤလံဧါ, ဒီးတနံၤညါအံၤ တၢ်ကစီၣ်ဒီးလီၤဆီဒီး အိၣ်ဝဲသ့, အိၣ်ဝဲလီၤတံၢ်အဃိန့ၣ် ယဘၣ်နုာ်လီၤဖဲတဲတၢ်, ဒီးယအဲၣ်ဒိးဟ့ၣ်သုတၢ်ခံခါ ဘၣ်မနုၤအဃိလၢယတဲပှၤ KNU ခိၣ်နၢ်သ့ၣ်တဖၣ်အံၤန့ၣ် တၢ်လၢဂုၢ်သီန့ၣ် အဝဲဖျးဂုၢ်ထံန့ၣ် ဂုၢ်ထံသံလီၤ. ဂုၢ်ထံန့ၣ် ဖျးဂုၢ်သီန့ၣ် ဂုၢ်သီတသံဘၣ်. အဝဲန့ၣ် ဂုၢ်ဒ်သိးသိးလီၤ. နာ်က့န့ၣ် ဂုၢ်သီန့ၣ် အဝဲဖျးနၤ အဝဲစုၣ်အိၣ်မး. အဃိန့ၣ်ဒီး ပပှၤကလုာ်ကညီဖိခိၣ်နၢ် KNU သ့ၣ်တဖၣ်န့ၣ် ပၢဝဲဒၣ်န့ၣ် အါတက့ၢ်ပှၤခရံာ်ဖိအဃိန့ၣ် ယမ့ၢ်တဲတၢ်လၢအပူၤကွံာ် တဲဘၣ်ဃးဒီးပှၤခရံာ်ဖိ ပတၢ်ဘူၣ်တၢ်ဘါဒၣ်ဝဲအဂ့ၢ်အကျိၤ, ကစၢ်ယွၤလၢတအဲၣ်ဘၣ်သ့ၣ်တဖၣ်လၢနဘၣ်မၤတဂ့ၤ, နဘၣ်ဟးဆှဲးတၢ်သ့ၣ်တဖၣ်လၢ ကစၢ်ယွၤသးဟ့ဝဲဒ်န့ၣ် ဒီးပတဲထီဘိခိၣ်နၢ်သ့ၣ်တဖၣ်န့ၣ်လၢ တမ့ၢ်လၢပတဲအဝဲသ့ၣ်တဖၣ်လၢ ပသးဒိၣ်အဝဲသ့ၣ်တဖၣ်တမ့ၢ်ဘၣ်. ပတဲဝဲန့ၣ်ဒ်သိးလၢ ယကသုးဘၣ်ဘူးလၢကဲနီၤ, sorry, ယကသုးဘၣ်မနုၤအိၣ်ဘူးတလၢမး ယဖိတဖျၢၣ်, ယဖိလၢအိၣ်လီၤ ယခံပျၢ်လီၤမး, ဘူးဘူးဘူး မၤယံၤထီၣ်စဲးဖိ, ဒီးအဃိန့ၣ် ပခိၣ်ပနၢ်လၢ KNU သ့ၣ်တဖၣ်န့ၣ် အါတက့ၢ်န့ၣ်မ့ၢ်ပှၤခရံာ်ဖိ ဒီးမ့ၢ်ဝဲဒၣ်ပှၤသ့ၣ်တဖၣ်လၢ ကဲနီၣ်ဆိမိၢ်ပၢ်သ့ၣ်တဖၣ်န့ၣ် သရၣ်ပာ်စုအပတီၢ်ညါ ဒီးအဃိန့ၣ် ပမ့ၢ်တဲဒၣ်န့ၣ် ပတဲဃုာ်လၢလံာ်စီဆှံ ဘၣ်မနုၤအဃိလဲၣ် အဝဲသ့ၣ်တဖၣ်န့ၣ် မ့ၢ်ပှၤနၢ်ပၢၢ်လံာ်စီဆှံ, ဘၣ်ဆၣ်သနာ်က့ တအိၣ်မူထွဲဒ်သိးလံာ်စီဆှံဘၣ်. န့ၣ် လံာ်စီဆှံမ့ၢ်တဲသၢခါန့ၣ် အဝဲသ့ၣ်မၤအါထီၣ်ဝဲလွံၢ်ခါ, လံာ်စီဆှံမ့ၢ်တဲမၤတခါန့ၣ် အဝဲသ့ၣ်မၤယဲၢ်ခါန့ၣ်မး, ပှၤသ့ၣ်တဖၣ်လၢအယီၢ်လီၤကစၢ်ယွၤနၢ်ကုယါန့ၣ် ဒီး အဒိယအဲၣ်တဲသုနီၤ မ့မ့ၢ်ဒ်သိးပှၤဘါသီခါမ့ၢ်ကဲခိၣ်ကဲနၢ်ဒီး ပဘၣ်တဲလၢသီခါန့ၣ် သီခါကဘၣ်သိၣ်ဝဲသ့ၣ်န့ၣ် အဝဲကဘၣ်ကနၣ်သီခါကလုၢ်လီၤ. သီခါန့ၣ် ကဘၣ်မ့ၢ်သီခါလၢအပိာ်ကျိၤပိာ်ချဲ တဘၣ်မ့ၢ်သီခါဒ်သိးအူရၣ်ဝ့ၤသုးဒူၣ်န့ၣ်ဘၣ်. သီခါဒ်သိးအူရၣ်ဝ့ၤသုးဒူၣ်န့ၣ် အဝဲန့ၣ်သီခါလၢအမၢာ်နီၤ, သီခါလၢအမၤသံတၢ်, သီခါလၢလီၢ်ကီတၢ်သွံၣ်လီၤလူတၢ်ညါလီၤတဲာ် အဝဲန့ၣ်သီခါအူရၣ်ဝ့ၤသုး, ပတလိၣ်ဘၣ်သီခါဒ်န့ၣ်ဘၣ်. အဃိန့ၣ် လၢပသိးပကျါန့ၣ် သီခါဒ်န့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢ ဟဲမၤအါထီၣ်ဝဲဒၣ်သွံၣ်ထံ တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်န့ၣ် အါမးလၢပပှၤကလုာ်ကျါန့ၣ်လီၤ. ကဲ ပကထိၣ်သတြီၤကဒါက့ၤအဒိဒ်သိးခဲ သုးခိၣ်ဆံၣ်သူးမ့ၢ်ပၢတၢ်န့ၣ်, သုးခိၣ်ဆံၣ်သူးမ့ၢ်ပၢတၢ်ခဲ မ့ၢ်ထီၣ်ဘၣ်လၢကညီကီၢ်ခိၣ်န့ၣ် ဂ့ၤန့ၢ်ဒံး ပဒိၣ်ဝဲၤထူဝ့အဘျီလၢအဆံ တလိၣ်လၢသုးခိၣ်ဆံၣ်သူးကဘၣ်သ့ကီၤလၤဝါဘၣ်, တလိၣ်လၢသုးခိၣ်ဆံၣ်သူးကဘၣ်သ့တရူးကျိာ်ဘၣ်. အဝဲန့ၣ်မ့ၢ်ပှၤတဂၤလၢအိၣ်ဒီးစုတိၤခီၣ်တိၤပာ်စၢၤလၢ အမၤဘူၣ်တၢ်အါမး သုးခိၣ်ဆံၣ်သူး အမၤဘူၣ်တၢ်အါမး, ကျိၣ်စ့လၢန့ၣ်န့ၣ် အသူ, နာ်က့န့ၣ် မ့ၢ်မၤဘူၣ်လၢတၢ်ဘူၣ်တၢ်ဘါဒီး ပှၤက့ၤထုကဖၣ်သးကမဲာ်ဒီးကဲထီၣ်က့ၤစ့လၢအဝါလီၤ. အဝဲန့ၣ် ခီပညီ မၤဘူၣ်တၢ်နာ်က့အါအါဒီး တၢ်ဆိၣ်ဂ့ၤနာ်က့ဘၣ်အါအါလီၤဒ်န့ၣ် ဒီးပသ့ၣ်ညါလၢသုးခိၣ်ဆံၣ်သူးနာ်က့န့ၣ် အမၤဘျုးမၤဖှိၣ်ဘၣ်ဝဲ KNU သုးက့သ့ၣ်တဖၣ်န့ၣ် တဘျုးဘ့ၣ်ညါ. အဃိန့ၣ်ဒီး ပှၤလၢမၤဘျုးတၢ်ဒ်န့ၣ် မၤဂ့ၤတၢ်ဒ်န့ၣ် ဒ်သိးသုးခိၣ်ဆံၣ်သူးန့ၣ် မ့ၢ်ကဲခိၣ်ကဲနၢ်လၢပၢတၢ်မးန့ၣ် သ့ၣ်နာ်က့န့ၣ်တခါလီၤ. အဝဲန့ၣ် ခီပညီတၢ်လၢ ပဃိထံပယူၤထံန့ၣ် ပကဘၣ်ဃိထံတၢ်မူနီၢ်, တၢ်ဝဲအံၤန့ၣ် ကဟဲဘၣ်ဒိပပှၤကလုာ်ဒ်လဲၣ်. ကလုာ်မုၢ်တခါအံၤန့ၣ် နမ့ၢ်ကွၢ်ကၢ်သိးဖုခီၣ်ကီၢ်န့ၣ်, တၢ်လၢဖုခီၣ်န့ၣ် အဝဲန့ၣ် အမီထိၣ် သိလ့ၣ်သ့ၣ်တဖၣ်န့ၣ် အါကတၢၢ်လီၤဟီၣ်ခိၣ်ချၢန့ၣ်, ဒီးဖုခီၣ်အကါသိလ့ၣ်သ့ၣ်တဖၣ်န့ၣ် ယနိဘၣ်တဘျုးခိၣ်ညါ, နိဘၣ်တဘျုးခိၣ်ညါ ဖုခီၣ်အကါသ့ၣ်တဖၣ်န့ၣ်, ဒီးပှၤနိဘၣ်အိၣ်က့ၤသ့နီၤ ကၢ်သိးလၢ ပှၤကညီတနီၤကသ့ၣ်ညါဝဲ Toyota လီၤ, Toyota တမ့ၢ်ဘၣ် တကးဘၣ်နီၤ, အိၣ်ယီၤ Nissan သ့ၣ်တဖၣ်န့ၣ် အဝဲန့ၣ်ဖုခီၣ်ကါ, Mazda, Mitsubishi, Suzuki, Yamaha ပၢထီၣ်လံဘျီန့ၣ်, ဘျီန့ၣ် Isuzu, Subaru သ့ၣ်တဖၣ်မ့ၢ်ဂ့ၤ Infiniti သ့ၣ်တဖၣ် ကါသ့ၣ်တဖၣ်န့ၣ် ခီပညီဖုခီၣ်ကါဒီဒူၣ်အထွဲပၢထီၣ်န့ၣ် အဝဲသ့ၣ်တဖၣ်ထံကီၢ်န့ၣ် ဘၣ်သဂၢၢ်ဒီးမနုၤလဲၣ်, ဟီၣ်ခိၣ်ဟူး, ဟီၣ်ခိၣ်ဟူးလၢပီၣ်လဲၣ်ပူၤလီၤန့ၣ်, ပီၣ်လဲၣ်တရူးသးဘျီန့ၣ် ကဲထီၣ်ဝဲ tsunami လီၤန့ၣ် ကဲဝဲ ပီၣ်လဲၣ်လၢပီသ့ၣ်တဖၣ်န့ၣ် ဟဲစၢၤလီၤအဝဲန့ၣ် ကဲထီၣ်ဝဲ tsunami. ထီဘိန့ၣ်လၢဖုခီၣ်ကီၢ်န့ၣ် အဝဲသ့ၣ်တဖၣ်န့ၣ် အထံကီၢ်န့ၣ် ဘၣ်သဂၢၢ်ဒီးကလံၤမုၢ်, တၢ်ကီတၢ်ခဲတၢ်နးတၢ်ဖှီၣ်ထီဘိလီၤ. နာ်က့န့ၣ် တၢ်လၢဖုခီၣ်သ့ၣ်တဖၣ်န့ၣ် အဝဲလုၢ်လၢ်သကဲးပဝးန့ၣ် နီၢ်ဟ့ၣ်နီၢ်ခီလိာ်သးအိၣ်, တၢ်ဒိသူၣ်ဒိသးအိၣ်, တၢ်အဲၣ်ပှၤလၢအဃၢၤအိၣ်. ပှၤထံပှၤကီၢ်န့ၣ် နကွၢ်လၢတရူး နကွၢ်လၢဖုခီၣ် နကွၢ်လၢတကလုာ်ဂၤသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါလိာ်သး. ပဝဲပှၤကညီဖိတကလုာ်န့ၣ် ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ် တုၤလၢဟ့ၣ်ဂံၢ်ဟ့ၣ်ဘါလိာ်သးဘျီန့ၣ် ကွၢ်လိာ်သးတမုာ်ဘၣ်. တမ့ၢ်ခဲဘၣ် လၢပကီၢ်ခိၣ်စီၤဘးအူကၠံကၠိန့ၣ် ကွၢ်လိာ်သးတမုာ်ဘၣ်န့ၣ် ပကီၢ်ခိၣ်စီၤဘးအူကၠံမၤတၢ်ပၢဆှၢ 2 နံၣ် 3 နံၣ်န့ၣ် ဘၣ်သံခီလီၤကွံာ်ဝဲဒၣ်လၢ ထံဖိကီၢ်ဖိသ့ၣ်တဖၣ်န့ၣ် ခီဖျိလၢအယူၤထံတတုၤလၢထံလာ်ဘၣ် မ့ၢ်တၢ်ရခါမ့ၢ်ဧါ မ့ၢ်ဧါ တမ့ၢ်ဧါ မ့ၢ်တၢ်ပၢဆှၢအနီၢ်သံးဖဲလဲၣ် အနီၢ်တသံးဘၣ်ဖဲလဲၣ်. ဟဲက့ၤလီၤလံခိၣ်နၢ်သ့ၣ်တဖၣ် ဟဲပၢလီၤတဆီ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 ပၢလီၤ တၢ်ဃူတၢ်ဖိးသ့ၣ်တဖၣ်န့ၣ် ဒုးသကိးတၢ်နာ်က့န့ၣ် ဒုးသကိးတၢ်လၢမ့ၢ်ဘၣ်သံကွၢ်လိာ်သးခွါ နမ့ၢ်ကွၢ်ကဒါက့ၤ တၢ်စံၣ်စိၤတဲစိၤလၢခိၣ်နၢ်တဂၤဒီးတဂၤသ့ၣ်တဖၣ် တၢ်စံၣ်စိၤတဲစိၤတဲလိာ်သးန့ၣ် နဒုးသကိးတၢ်တမ့ၢ်ဘၣ် နဘၣ်ဒုးမၤဝံၤက့ၤ နတၢ်မၤအိၣ်လၢနကဘၣ်ဒုးတၢ် အဝဲဒၣ်တၢ်မၤအိၣ်လၢဘၣ်ဒုးတၢ် ဒုးသကိးတၢ် နာ်က့န့ၣ် တၢ်ထံၣ်ကဘၣ်မ့ၢ်တခါဃီ တၢ်ပညိၣ်ကဘၣ်မ့ၢ်တခါဃီဒ်န့ၣ် အဒိဒ်သိးမုၢ်ကတဲန့ၣ် သုးခိၣ်ဆံၣ်သူးမ့ၢ်ကဲလၢခိၣ်နၢ်န့ၣ် အပၢတၢ်ဂ့ၤန့ၢ်ဒံး ပဒိၣ်ကွဲးထူဝ့န့ၣ် ပသမၢလီၤတအိၣ်ဘၣ်န့ၣ် ထံဖိကီၢ်ဖိနာ်က့ ကဘၣ်ဘျုးဘၣ်ဖှိၣ် ကျဲကကပီၤဒီးမ့ၢ် နာ်က့တၢ်အၢတၢ်သီဒုးအိၣ် သုးခိၣ်ဆံၣ်သူးအီၤန့ၣ် မၤဝဲဒၣ်ဖျါတလၢ အတၢ်န့ၣ်ဘၣ်တဂီၤတ့လီၤန့ၣ် ကဘၣ်အိၣ်ထံကီၢ်ကိးဘ့ၣ်ဒဲးန့ၣ် တၢ်သ့ၣ်တဖၣ်န့ၣ်အိၣ်ဝဲဒၣ်လီၤ. နာ်က့န့ၣ် မ့မ့ၢ်ဘၣ်ဃးတၢ်ဆါအီၣ်ပှၤကညီ တၢ်လံၣ်အီၣ်ပှၤကညီတခါန့ၣ်ဒီး တၢ်ထီဒါဝဲဒၣ်ဟီၣ်ခိၣ်ချၢ မ့မ့ၢ်လၢတၢ်တၤကျိၣ်တၤစ့ တၢ်သိး casino ဧါ မနုၤဒုဒုန့ၣ် ပြဿနာတအိၣ်ဘၣ် နဆါအီၣ်လၢ အဝဲန့ၣ်ကသံၣ်ဖိမ့ၤဖိ တၢ်ဂ့ၢ်ကီတအိၣ်ဘၣ်န့ၣ် တယါဝံၤဒူၣ်န့ၣ် မ့မ့ၢ်လၢနလဲၤမၤလၢအပတီၢ်ထီထီဒုဒု အဝဲန့ၣ်ပြဿနာအိၣ်ဝဲ အဝဲမၤတၢ်တခါန့ၣ် ဒီသဒၢဒီးသးကစၢ်တသ့ဘၣ်အဃိန့ၣ် ဟးဂီၤမနုၤလဲၣ် ဟးဂီၤသုးခိၣ်ဆံၣ်သူးမံၤတကးဘၣ်န့ၣ် ဟးဂီၤကညီဖိခဲလၢာ်လီၤ. ဘၣ်မနုၤအဃိလဲၣ် ကညီဖိန့ၣ် လဲၤပာ်ဂံၢ်ပာ်ဘါသုးခိၣ်ဆံၣ်သူး ဒီးကြၢးပာ်ဂံၢ်ပာ်ဘါစဲဃဲၤလီၤ ခိၣ်နၢ်သ့ၣ်တဖၣ်န့ၣ် သုးခိၣ်ဆံၣ်သူးန့ၣ် မ့ၢ်ဖျိဘၣ်ဖုးအတီၤလၢအထီထီန့ၣ် တဲနၤပှၤန့ၣ် ပှၤကနၤတဂၤလီၤ. အဃိန့ၣ် ယဲဒၣ်ယအဲၣ်ဒိးတဲလၢတနံၤညါအံၤန့ၣ် ပထိၣ်သတြီၤက့ၤ အဃိန့ၣ် ပခိၣ်ပနၢ်လၢဆံၣ်သူးတပၤန့ၣ် ဘၣ်ဃးလၢပဘါသီခါ တၢ်လၢပဘါသီခါ သုးခိၣ်ဆံၣ်သူးန့ၣ် အဝဲပာ်ကဲသီခါဂ့ၤမး အဲၣ်ဘူၣ်အဲၣ်ဘါဂ့ၤမး အဒိမ့ၢ်မၤကမၣ်တၢ်မံၤမံၤ မ့ၢ်ကဲဘၣ်ဖုးလၢ KNU ကရၢခိၣ်ဒီး ပဘၣ်တဲသီခါဧၢ နဘၣ်တဲစၢၤပှၤသုးခိၣ်ဆံၣ်သူးန့ၣ် သီခါသိးလီၤ တမ့ၢ်ဧါ. အဃိန့ၣ် ကဲသိးပတံၤပဒိၣ်ကွဲးထူဝ့ဒူၣ်န့ၣ် ကဲပှၤခရံာ်ဖိ တလိၣ်ဘၣ်လဲၤတဲသရၣ်ဒိၣ်ဧၢ သိၣ်စၢၤပှၤ တမ့ၢ်ဒၣ် ပိာ်မုၣ်ကရၢခိၣ်ဧၢ ပိာ်မုၣ်ကရၢနၢ်ဧၢ လဲၤသိၣ်စၢၤပှၤ ပကစၢ်သိၣ်သ့ဒီး ပဝဲပကဲပှၤခရံာ်ဖိ ပသ့ၣ်ညါတၢ်သိၣ်တၢ်သီဒ်သိးအဝဲသ့ၣ်ညါဝဲလီၤဒီး တၢ်မၤလိာ်အဘီ 10 န့ၣ် တၢ အိၣ်ဒီးကစၢ်ယွၤတဖၣ်လၢနမဲာ်ညါတဂ့ၤ, ခံ တ့တၢ်ဂီၤတၢ်ဖီၣ်လၢနဂီၢ်ဒီးဘါအီၤတဂ့ၤ တဲဝဲဒၣ်, သၢ ပှ့ၤဘၣ်ယွၤနကစၢ်မံၤလၢတၢ်ကလီကလီပူၤတဂ့ၤ, မ့ၢ်တဘျီတခီၣ်ဒီးပပှ့ၤဘၣ်ထီဘိလီၤ. လွံၢ် သ့ၣ်နီၣ်ထီၣ်နမုၢ်ပူၤဒီးနကပာ်စီဆှံအဂီၢ်န့ၣ်တက့ၢ်. ယဲၢ် ဒ်သိးနမုၢ်နံၤတဖၣ်ကထီထီလၢကီၢ်ပူၤလၢ ယွၤနကစၢ်ဟ့ၣ်လီၤနၤ ယိၤနမိၢ်ဒီးနပၢ်တက့ၢ်ဒီး ဃုမၤသံတၢ်တဂ့ၤ, နွံအဲၣ်ဘၢမါအဲၣ်ဘၢဝၤတဂ့ၤ, ဃိးဟုၣ်တၢ်တဂ့ၤ, ခွံအုၣ်နသးကဘျံးကဘျၣ်ပှၤလၢနဃၢၤအဂ့ၢ်တဂ့ၤ, 10 သးကွံပှၤလၢနဃၢၤတၢ်တဂ့ၤ. အဝဲန့ၣ် စဲးဘါသံလၣ်လၢပဝဲပှၤကညီဖိဘၣ်အိၣ် အီၣ်ကျိၣ်အီၣ်စ့တဂ့ၤ ဟးတအိၣ်ဘၣ်အဃိန့ၣ် ပခိၣ်ပနၢ်သ့ၣ်တဖၣ်န့ၣ်အီၣ်လဲၤလိာ် အဝဲန့ၣ်ယါလဲၤလိာ်လီၤ. ပှၤတထံၣ်ဘၣ်န့ၣ်ယါ ပှၤတအီၣ်ဘၣ်န့ၣ်ယါ ယါလဲၤလိာ်တၢ်တခါန့ၣ်. အဃိန့ၣ် ဘၣ်ဘၣ်မၢ အဝဲန့ၣ်သုးခိၣ်ကျၢၢ်မိၤၡ့မၤအါထီၣ်တဖျၢၣ် 10 တဖျၢၣ် အီၣ်ကျိၣ်အီၣ်စ့တဂ့ၤဒ်အီၤန့ၣ် ဘၣ်မၤဒ်န့ၣ် ပဝဲပှၤခရံာ်ဖိကညီဖိသ့ၣ်တဖၣ်လၢအပၢတၢ်ဆှၢတၢ်ခဲခဲသုးက့လွံၢ်တၢ်ဂ့ၢ်ကျိၤ ဒီးခဲခဲ ကဲသိးသုးခိၣ်မူဂ့ၤအကလုၢ်နာ်က့န့ၣ် ပှၤဆှၢန့ၢ်ပှၤအိၣ်, ပှၤအဲၣ်ဘၣ်ပှၤအိၣ် ပှၤဆှၢန့ၢ်ပှၤအိၣ်, တံၤသကိးလၢနၤန့ၢ်ပှၤသ့, နာ်က့ဆၢကတီၢ်မ့ၢ်တုၤဃီၤမးဒီး ပကဒုးကနၣ်သုး သုးခိၣ်မူဂ့ၤတၢ်ပာ်သူၣ်ပာ်သး ပကဲပှၤကညီဖိသကိးပှၤကညီဖိန့ၣ် ပတၢ်ပာ်သူၣ်ပာ်သးမ့ၢ်တုၤလၢညါလၢ ပမ့ၢ်အဲၣ်ဒိးဒုးအိၣ်ထီၣ်တၢ်ဂၤသွံၣ်ဂၤစီၤ ပပှၤကလုာ်တဂၤအံၤ တုၤလၢပမဲာ်ခံးနၢ်ခံး သိဒ်သိးသိးလီၤ ကွၢ်လိာ်သးမ့ၢ်လီၤဂာ်လၢမဲာ်တဲးလဲး မ့ၢ်ကွၢ်ထွံၣ်မံၤလီၤန့ၣ် နကဲဝဲဒၣ်တၢ်ဝံတၢ်နါအိၣ်လၢနပူၤလံ. နကွၢ်ပှၤတဂၤမ့ၢ်လီၤဂာ်လၢထွံၣ်ဘျီန့ၣ် နကဲပှၤကညီပှၤဟီၣ်ခိၣ်ဖိဒီး ပှၤဒူလၢခိၣ်ဒီး ဘၣ်ကွၢ်ပှၤဂၤလၢအဂၤန့ၣ် လီၤဂာ်လၢဒူလၢခိၣ်ဒီး လဲၤကွၢ်ပှၤတဂၤလၢလီၤဂာ်လၢတၢ်မံၤလၤဘျီန့ၣ် နကဲတၢ်မံၤလၤလံသိး တၢ်မံၤလၤသးနုာ်လၢနပူၤလံအဝဲန့ၣ် နကစၢ်ဒုးကဲပှၤဟီၣ်ခိၣ်ဖိလီၤ နကဲသးတဖျၢၣ်လၢ ကမၤသံလီၤ တၢ်လၢပဝဲပှၤကညီန့ၣ် ပခိၣ်နူာ်အိၣ်သၢဖျၢၣ်, ဆၣ်ဖိကီၢ်ဖိခဲလၢာ်န့ၣ် အခိၣ်နူာ်အိၣ်ခံဖျၢၣ်လီၤ. ကစၢ်ယွၤတတ့လီၤန့ၢ်အဝဲတဖျၢၣ်လၢကဘၣ်သ့ၣ်ညါတၢ်ဂ့ၤတၢ်အၢ ခီပညီဆၢတဲာ်တၢ်, အဝဲန့ၣ် decision, ဝဲပခိၣ်နူာ်လၢအကတၢၢ်တဖျၢၣ်န့ၣ် ကဲဝဲ decision အခိၣ်နူာ်အိၣ်ဒီးပှၤ အဃိန့ၣ် ပခိၣ်နူာ်အါထီၣ်တဖျၢၣ်ဒ်န့ၣ် ဆၣ်ဖိကီၢ်ဖိ ဆၣ်ဖိကီၢ်ဖိခဲလၢာ်န့ၣ် အခိၣ်နူာ်အိၣ်ခံဖျၢၣ်လီၤ. အဃိန့ၣ် ပအိၣ်ဒီးတၢ်သ့ၣ်ညါလၢပကဘၣ်ဆၢတဲာ်တၢ် ပဆၢတဲာ်တၢ်န့ၣ်လၢပကလဲၤမၤသံလိာ်သးဒ်အံၤလီၤန့ၣ် ပကဲတၢ်မံၤလၢ် ခိၣ်နူာ်အိၣ်လံဧါ ပခိၣ်နူာ်အိၣ်ခံက့လီၤ. ပခိၣ်နူာ်အိၣ်ခံက့လီၤ ဖိသ့ၣ်လံၤသ့ၣ်. အဃိန့ၣ်န့ၣ် ယသ့ၣ်ညါသပှၢ်တၢၢ်လၢ တၢ်အိၣ်သးလၢသုးက့လွံၢ်ဆူမဲာ်ညါဒ်တညီလၢၤဘၣ်, လၢသုးခိၣ်အဲၣ်ခွံသ့ၣ်တဖၣ်အဂီၢ်န့ၣ်, ဒီးတလိၣ်ဘါထုကဖၣ်ဘၣ် ကဲသိးယဲဒ်အံၤတဘါထုကဖၣ်ဘၣ် ဘၣ်မနုၤအဃိလဲၣ်န့ၣ် သုးခိၣ်အဲၣ်ခွံသ့ၣ်တဖၣ်နာ်က့န့ၣ် ရလဲၤလၢကစၢ်ယွၤလီၤ. တလိၣ်ဘါထုကဖၣ် အဝဲသ့ၣ်တဖၣ်န့ၣ် ဘါထုကဖၣ်န့ၣ် ယွၤအိၣ်ဒီးလီၤ. လၢပဝဲန့ၣ် ပကဘၣ်ဆီၣ်ထွဲမၤစၢၤဒ်လဲၣ်. အဝဲသ့ၣ်တဖၣ်န့ၣ် ဘါထုကဖၣ်လံန့ၣ် ပဝဲပမူပဒါန့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး သုးခိၣ်အဲၣ်ခွံဒီး ခဲကဲအိၣ်လၢတၢ်ကိၢ်တၢ်စူၤ တၢ်ကိၢ်တၢ်စူၤကဲန့ၣ် မ့ၢ်ပစိၤအ့ၣ်တၢ်ခါဖျါ, အဃိန့ၣ် ပကပာ်ဖှိၣ်ထီၣ်သး ပကဘၣ်မၤစၢၤလီၤတဂၤပှဲၤဆံပှဲၤဆံ, ဆၢကတီၢ်ခဲအံၤမ့ၢ်ဆၢကတီၢ်လၢပကဘၣ်မၤစၢၤအဝဲ, တၢ်အီၣ်တၢ်အီပှ့ၤ, တၢ်ကူတၢ်သိးပှ့ၤ ပုၢ်လီၤဃံၤဒီး ဝဲၢ်ကဘၣ်ဝံဆၢထၢၣ်ဒီးနၤဒီးပှၤ ပမ့ၢ်ပုၢ်ဝဲၢ်လၢထံချၢကီၢ်ချၢဒီး မၤစၢၤတဆံးတက့ၢ်ဒီးမၤစၢၤ, မၤစၢၤ KNU နာ်က့ ကဲသိးဝဲပှၤ KNU နာ်က့ ပမၤစၢၤလီၤ. တၢ်မနုၤကဲထီၣ်သးပူၤပူၤလၢ်လၢ်န့ၣ် ပှၤမ့ၢ်ဟဲဃ့ပှၤတၢ်မၤစၢၤန့ၣ် ပစုဒ့တဃၢနီတဘျီဘၣ် ဟ့ၣ်လီၤကိးဘျီဒဲးလီၤ. ပဝဲပအိၣ်မူဒ်န့ၣ် KTLA မးပမၤစၢၤလီၤ. KNU ပတမၤစၢၤဘၣ် ဝဲတပာ်သူၣ်ပာ်သးဒ်န့ၣ်လၢၤ. ပတၢ်ပာ်သူၣ်ပာ်သးတမ့ၢ်အိၣ်ဒ်န့ၣ် ပပဲာ်ထံနီၤဖးတၢ်နာ်က့ ပအဲၣ်ဒိး KTLA လီၤ KNU ပတအဲၣ်ဘၣ် ပတတဲနီတဘျီ တမ့ၢ်ဧါ. အဃိန့ၣ်ထဲသိးသိးလီၤ. ဒ်သိးခဲအံၤနာ်က့န့ၣ် ကဲသိးသုးခိၣ်အဲၣ်ခွံသ့ၣ်တဖၣ်န့ၣ် ဘၣ်သဂၢၢ်ဝဲဒၣ်ဒီး လၢမဲာ်ညါန့ၣ် ပီၣ်လဲၣ်ဂီၤလီၢ်ခံန့ၣ် အကစၢ်ဒၣ်ဝဲ အပှၤကလုာ်ဒၣ်ဝဲ တမ့ၢ်လၢဖးရိသုးမုၢ်ဘၣ်ဝဲန့ၣ် အကစၢ်ဒၣ်ဝဲသုးမုၢ်ပိာ်ထီၣ်အခံ ကလူၤဝဲကယါဝဲ ခီပညီကအဲၣ်ဒိးဃ့ဝဲဒ်သိးလၢသုးခိၣ်အဲၣ်ခွံန့ၣ် ကဘၣ်ဟဲက့ၤပာ်လီၤလဲၤနၤဆါလၢ အဝဲသ့ၣ်တဖၣ်န့ၣ်အိၣ်ခဲလၢာ်လီၤ. အဃိန့ၣ် သုးခိၣ်အဲၣ်ခွံ မ့ၢ်ညါဟီဒုး သုးခိၣ်အဲၣ်ခွံတူၢ်လီၤ. သုးခိၣ်အဲၣ်ခွံမ့ၢ်ဖျဲးဒုး သုးခိၣ်အဲၣ်ခွံအီၣ်လီၤ. အဝဲန့ၣ်အိၣ်ခံထံလီၤ မ့ၢ်နီၤ. အဃိန့ၣ် ပဝဲကညီဖိလၢထံချၢကီၢ်ချၢဒီး သုဝဲသ့ၣ်တဖၣ်တနီၤလၢပှၤအဲၣ်ဘၣ်သုးခိၣ်အဲၣ်ခွံဒီး တဂၤလၢ အလီၢ်လီၢ်ကျဲပဒံးဆ့အိၣ်ဒီဒူၣ် လၢပလိၤန့ၣ် အဟဲထီၣ်သ့ဒံး တၢ်ဖံးတၢ်မၤန့ၣ် ပမ့ၢ်အိၣ်ဆူၣ်အိၣ်ချ့န့ၣ် ပဖံးပမၤန့ၣ်က့အိၣ်ဒံး. အဃိန့ၣ် ပကထဲးလီၤပဆူၣ်ဂၤဘ့ၣ်ဂၤဘ့ၣ် ထဲးလီၤသကိးဆူၣ်ဂၤဘ့ၣ်ဂၤဘ့ၣ်န့ၣ် ပဆူၣ်တလီၤဂီၢ်ဘၣ်အံၤ. အဃိန့ၣ် ဖဲတၢ်သုအိၣ်ဒီးပှၤန့ၣ် ဂုာ်ကျဲးစၢးမး တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ မိၢ်သ့ၣ်တဖၣ်မ့ၢ်ဂ့ၤ ပမၤစၢၤ တၢ်ကစၢ်ခရံာ် ကစၢ်ခရံာ်န့ၣ် တချုးက့ၤထီၣ်တဲဝဲဒ်လဲၣ် သးတပာ်တ့ၢ်န့ၢ်သုပှၤဖီထူဖီတီၤဒီးတဲဝဲ အမ့ၢ်ပာ်တ့ၢ်န့ၢ်ပှၤဖီထူဖီတီၤဒုး ကကိညါဝဲကၠိအဃိန့ၣ် ပပာ်တ့ၢ်န့ၢ်ပှၤမုၣ်ကမဲဖိဃဲသ့ၣ်တဖၣ်အံၤ. အဃိန့ၣ် ပကဘၣ်လုၢ်အီၣ်လုၢ်အီ ပကဘၣ်အိၣ်သကိးဒီးမုၣ်ကမဲဖိဃဲသ့ၣ်တဖၣ်အံၤလီၤ. ပဒိၣ်နာ်က့ဖိဃဲလီၤ, ပပှၤနာ်က့ဖိဃဲလီၤ, သုးခိၣ်ကျၢၢ်နာ်က့ဖိဃဲလီၤ, တကဲသုးခိၣ်နီတဂၤဘၣ်. ပှၤပာ်လီၤတဲာ်န့ၢ်ပှၤအဃိန့ၣ် ဆီဖိဃဲကွၢ်လိာ်သးအံၤန့ၣ် ဖျါလိာ်သးတဂ့ၤသု မ့ၢ်ဧါ. လၢန့ၣ်တဘ့ၣ်ဖျါ လၢတဘ့ၣ်ဖျါ လၢန့ၣ်တဘ့ၣ်မၤ အဃိန့ၣ် တဲဘၣ်တၢ်ကီ အဃိန့ၣ် ပှၤခရံာ်ဖိပၢပှၤအနံၣ်ပှဲၤပှဲၤဘၣ်လံ ဒီပုၢ်ဝဲၢ် စးထီၣ်လၢကီၢ်ခိၣ်စီၤဘးအူကၠံဒီးတုၤလီၤလၢန့ၣ် ပအဲၣ်ဒိးလၢပှၤဘါသီခါပၢပှၤတပျၢ်မၤသးဒ်လဲၣ်. ဒ်သိးသုးခိၣ်ကျၢၢ်ဆံသူ သုးခိၣ်တ့ဝ့သ့ၣ်တဖၣ် သုးခိၣ် အဝဲန့ၣ် မီၢ်သိ ပှၤတဒူၣ်န့ၣ် မ့ၢ်ပၢဘၣ်ပှၤဒီး ယဆိကမိၣ်သးပပှၤကလုာ်ကညီဖိ အတၢ်အလွဲၢ်ကဟဲထီၣ်တမံၤမံၤလၢပပှၤကလုာ်ဖိအဂီၢ်. ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ် ပၢတၢ်နကွၢ်မးအံၤနီၤလၢ ပတတဲလၢအဝဲသ့ၣ်ပၢတၢ်န့ၣ် အတၢ်မၤသကိးတၢ်ပယီၤအဃိတမ့ၢ်ဘၣ်. ခီဖျိလၢအဝဲသ့ၣ်တဖၣ်တၢ်ဂုာ်ကျဲးစၢးအဃိန့ၣ် တၢ်ဂုာ်ကျဲးစၢးမ့ၢ်တအိၣ်ဘၣ်န့ၣ် မၤသကိးတၢ်ပယီၤနာ်က့န့ၣ် တၢ်လၢထီၣ်ထီၣ်တအိၣ်ဘၣ်. ခီဖျိလၢအဝဲသ့ၣ်တဖၣ်ဂုာ်ကျဲးစၢးဝဲအဃိန့ၣ် နထံၣ်အသုးဖိနာ်က့အါထီၣ် အကီၢ်ရ့ၣ်နာ်က့အါထီၣ် အသုးရ့ၣ်သ့ၣ်တဖၣ်န့ၣ်အါထီၣ် အဃိန့ၣ် အဝဲန့ၣ်တၢ်ဂုာ်ကျဲးစၢး ပဝဲပလိၣ်ဘၣ်ခိၣ်နၢ်လၢ မၤသကိးဒီးပယီၤယဲမၤယဲ မၤအါထီၣ်ပသုးဖိယဲမၤဒ်သိးလၢ ပယီၤကပျံၤပှၤအဂီၢ်. ပဝဲဟီန့ၣ် ပပဒဲဖိဟီန့ၣ် ပဒုးအီၣ်လၢခ့ယုၢ်, ပပဒဲမိၢ်ဟီန့ၣ် ပလဲၤဒုးဘၣ်ကၠီလၢတဲပြဲၢ်ဟီဒီး ဝံၤဝဲန့ၣ်ဘၣ်န့ၣ် ပြဿနာထီဝဲန့ၣ် အဃိန့ၣ် လၢယၤရၤတၢ်ထံၣ်န့ၣ် ဒ်သိး ပှၤဘါသီ ပှၤဘါယွၤဖိန့ၣ် ပၢပှၤအနံၣ်ပှဲၤပှဲၤလၢပှဲၤ တၢ်မနုၤမးကဲဘျုးတအိၣ်ဘၣ် အိၣ်တၢ်အ့ၣ်လိာ်သး တဘျီန့ၣ် ယကတဲဘၣ်သု ယတလံၣ်သုဘၣ်. ဖဲ 1992 93 န့ၣ် ဖဲန့ၣ်န့ၣ် တၢ်မုာ်ဒံးလီၤ. မၤနၢၤပျီသ့ၣ်တဖၣ်န့ၣ် ပှၤလဲၤဝ့ၤလဲၤဝီၤ ပှၤမုၣ်ကနီၤဖိသ့ၣ်တဖၣ် တီၤတဆံသ့ၣ်တဖၣ်န့ၣ် ခဲခဲ သရၣ်မုၣ်ခိၣ်ဒူၣ်န့ၣ် ခိၣ်ဆူၣ်ဝါလဲၤလံသၢ ဝဲန့ၣ် ခိၣ်ဆူၣ်ဝါတဖၣ်အံၤဒီး သရၣ်မုၣ်ဒူၣ်န့ၣ်ဒီး အညါန့ၢ်ပှၤ အညါပှၢ်န့ၢ်ပှၤ 7 နံၣ် 8 နံၣ်သ့ၣ်တဖၣ်န့ၣ်ဒီး ခီပညီ ပှၤတဒူၣ်န့ၣ်ပှၤ ဖဲ 92 93 ပှၤဘၣ်လၢဒိၣ်တုာ်ခိၣ်ပှဲၤပှၤတဒူၣ်န့ၣ် လဲၤဝ့ၤလဲၤဝီၤဘၣ်လၢသူၣ်သးဆဲး ဝဲနာ်က့ပပိာ်ထီၣ်ပှၤခံလဲၤလီၤ. အလဲၤဘါယွၤ ပမ့ၢ်ဘါယွၤန့ၣ် ပှၤကွဲမုာ်ဝဲထူဘီလူၢ်ဘျီဘျီ ပှၤကွဲမုာ်လၢလီကွါလူၢ်ဘျီဘျီ ပှၤကွဲမုာ်ဝဲလၢဖှ့ဘီလူၢ်ဘျီဘျီ ပဟံၣ်လူၢ်ဘျီ လဲၤဘါဖှိၣ်ယွၤဒ်န့ၣ်ဘၣ် ခီပညီ တၢ်ရဲၣ်တၢ်ကျဲၤမ့ၢ်ဘါယွၤ ပှၤမၤဝဲဂၤဖျၢၣ်ဂၤဖျၢၣ် ကီၢ်ခိၣ်ဘိမယၤ birthday မ့ၢ်ဘါန့ၣ် ပှၤကွဲမုာ်လၢတၢ်အိၣ်ဖှိၣ်ဂၤဖှိၣ်ဖှိၣ်ယါန့ၣ်မး တဘျီန့ၣ် တၢ်ယဲယလဲၤအိၣ်ဒီး ဖုဘိမူဃိဖီမး ယလဲၤအိၣ်ဒီးဖုဘိမူဃိဖီန့ၣ် အဟံၣ်ဖိဃီဖိဟဲအိၣ်ဖဲအံၤ ဖုဘိမူဃိဖီနာ်က့န့ၣ် အဝဲဟဲသံဖဲအံၤ အဝဲသံဝဲထံကီၢ်တဘ့ၣ်အံၤလီၤ. အဝဲန့ၣ်ယၤသုးခိၣ်ကျၢၢ်လီၤပှၤန့ၣ် အဝဲကဲဝဲဒၣ် ကီ ကီၢ်သူလ့ၤဒီတဘ့ၣ်ပၢၤကီၢ်ခိၣ်ဖဲန့ၣ် ဒီးယမ့ၢ်တဲသုန့ၣ် သုကတဲလၢပှၤတဂၤန့ၣ် အကးကီးလီၤ, န့ၣ်ယတကးကီးဘၣ်, ယတဲသုတၢ်မ့ၢ်တၢ်တီလီၤ, ယတလံၣ် ယတဲတၢ်မ့ၢ်တၢ်တီလီၤ. ဒီးဖဲန့ၣ် ယသးအိၣ်ဝဲဒၣ် 12 နံၣ်ဖဲလီၤ, 13 နံၣ်လီၤ. ဖဲယလဲၤအိၣ်ဖဲန့ၣ်ဒီး မၢဝဲဒၣ်ယယီၢ်စ့ၣ်ထွဲစ့ၣ် ကိးမုၢ်ဂီၤဒဲး ကိးမုၢ်ဟါဒဲး ယဲယဝီသနာ်တပာ်တၢ်ဒူၣ်န့ၣ်, ဘျီန့ၣ် ယမၤက့ၤ position လၢအသီတခါဒီး မၤက့ၤ type ဖဲ ဒိဘျီယၤလၢလံာ် ဒိ type ပှၤဒိ type ဒိ type ဖဲန့ၣ်, ဒီးတနံၤန့ၣ် အဝဲကိးယၤတဲ, အဝဲန့ၣ် ဖိဒိၣ်တဲဝဲဒၣ်, အဝဲန့ၣ် ပကလဲၤဘါယွၤန့ၣ်, ပယလဲၤပိာ်အခံန့ၣ်, တၢ်ယဲယဒ့တၢ်သ့ကဲန့ၣ်မ့ၢ်ယဲ, နီၢ်ဆံးခါန့ၣ်မး လဲၤဘျီန့ၣ်ဒီး လဲၤတုၤလၢကၠိဘါယွၤဖိ, ထံၣ်လိာ်သးလၢပဒိၣ်ကျိၣ်တဂၤ ဟဲဘါယွၤက့ၤ, ပတံၤပဒိၣ်ကျိၣ် ဖှ့ဘီလူၢ်လီၤ ပှၤန့ၣ် ဖှ့ဘီလူၢ်လဲၤလဲၤလီၤ. တံၤပဒိၣ်ကျိၣ်နာ်က့ လဲၤဘါယွၤက့ၤ, တံၤပဒိၣ်ဝံနာ်က့ မ့ၢ်လဲၤဘါယွၤက့ၤဖဲန့ၣ်, ဘါယွၤ ပှၤဟီသရၣ်ဂၤ ယဆ့ၣ်နီၤလၢယသုးခိၣ်ကပၤ, သုးခိၣ်ကပၤဘျီဒီး ပှၤဟီသရၣ် ဖုဘိးမၠးနာ်က့ လဲၤဘါယွၤက့ၤ, တၢ်လၢညါက့ၤ ပဘါယွၤတပူၤဃီလီၤ, ကၠိဘါယွၤသ့ၣ်တဖၣ်န့ၣ် ဘါယွၤတပူၤဃီပှၤတမၤ, အဝဲန့ၣ် မုၢ်ဘူၣ်နံၤတဖျၢၣ်, အဝဲန့ၣ်မုၢ်ဒဲးနံၤတဖျၢၣ် ပှၤတမၤယဲန့ၣ်ဘၣ်မး, ပှၤဘၣ်ဖိယဲန့ၣ်လီၤ, တၢ်အိၣ်သးဖီခိၣ်န့ၣ် အဲၣ်ဒိးကွံလိာ်သးဂ့ၤမး, ဘျီန့ၣ် ပှၤဘါယွၤဝံၤ တၢ်အိၣ်ဖှိၣ်သရၣ်ဟီသရၣ်ကတံၢ်တၢ်မံးနံး 30 ယဲန့ၣ်လီၤ, တၢ်အသုးခိၣ်ကျၢၢ်ဘိးမၠးန့ၣ် ပှၤဟီသရၣ်ယံၤဝဲဝဲသနာ်တပာ်ဘၣ်, ပှၤန့ၣ်ကၢ်သိးယၤနၤယဲန့ၣ်လီၤ. ဟီသရၣ်ဘၣ်အိၣ် 15 မံးနံးလဲၣ်, ပှၤလၢဟီသရၣ်မၤပသ့ၣ်ဖးယုၤဖးထီဘျီ ဟဲပၢၢ်ဒီးလၢ ပှၤဂ့ၢ်ပှၤကျိၤဒူၣ်န့ၣ် သရၣ်ဒူၣ်န့ၣ် နဒုးအီၣ်မ့ၤတပ့ၢ်ဘၣ်, ဟဲမၤဟဲကၠီၤပှၤဂ့ၢ်ပှၤကျိၤ တတဲညါလၢတၢ်အဲၣ်တၢ်ကွံဂ့ၢ်ဘၣ်, အဃိယကတဲပၠးသုတၢ်တခါန့ၣ်လၢ ဘျီန့ၣ်ဒီး ပှၤတဲတၢ်ဂ့ၢ်တၢ်ကျိၤဝဲ ထံဂၤန့ၣ် ပတံၤပဒိၣ်ဝံ အဂဲၤဆၢထၢၣ် အိၣ်ဝဲတဲဝဲ, ပဒိၣ်ကျိၣ်န့ၣ် အီၣ်စ့လၢပှဲၤန့ၣ် နသုသ့ၣ်ညါတဲဝဲဒၣ် ဟိဘံ, ပဒိၣ်အီၣ်ဆါန့ၣ် တဲဝဲဒၣ် အီၣ်စ့လၢပှဲၤန့ၣ် နသ့ၣ်ညါတဲဝဲဒၣ် အံၤ ဘိးမူခိၣ်ဖီနာ်က့ အီၣ်စ့လၢပှဲၤ, ပတံၤပဒိၣ်ဝံၤတဲလီၤဂၤခီယၤခီယၤခီ, ပဝဲပနီၢ်ဆံးလီၤ နာ်က့ပနီၢ်ဆံးန့ၣ်ယၤန့ၣ်, အါတက့ၢ်န့ၣ် ပအိၣ်ကၢ်သိးဖုစးလ့န့ၣ် ပဒိၣ်စးလ့န့ၣ် ဖုဘီလူက့လီၤ, ပှၤဒူၣ်န့ၣ် အခီၣ်ထံးပဟးမုာ်မး သးပှၢ်နာ်က့ ပဟးပိာ်အခံမုာ်န့ၣ်, တၢ်ဒူၣ်န့ၣ် ပဟံးန့ၢ်တၢ်မၤလိသ့ၣ်တဖၣ် တဲဒၣ်မနုၤလီၤ ဖုပဒိၣ်ဝံၤတဲပှၤအီၣ်ကျိၣ်အီၣ်စ့န့ၣ် လၢန့ၣ်လံၤလံၤဒီပုၢ်ဝဲၢ်, ဒီးတၢ်အိၣ်သးသ့ၣ်တဖၣ်လၢခဲခဲလၢပဖိစိၤလံၤစိၤဆၢကတီၢ်ဒၣ်လဲာ်န့ၣ် အချုးန့ၢ်ဘၣ်ဝဲဒၣ်လၢဒ့ၣ်ကမၢ်သ့ၣ်တဖၣ်လၢ ပမိၢ်ပပၢ်သ့ၣ်တဖၣ်န့ၣ် ကပာ်တ့ၢ်န့ၢ်အဝဲသ့ၣ်တဖၣ်လၢကဘၣ်ဝံဝဲဒၣ်န့ၣ်လီၤ. ပကဲထီၣ်ပှၤကညီတကလုာ်န့ၣ် တမ့ၢ်လၢပဘၣ်ဟးဝံန့ၢ်ပှၤတၢ်ဝံဘၣ်. ပဘၣ်ဝံဒၣ်ဝဲပကစၢ်တၢ်ဝံ, ပတၢ်ဟဲဝံသ့ၣ်တဖၣ်လၢပဘၣ်ဝံအီၤန့ၣ် ပတူၢ်န့ၢ်ဒံးပကဲပှၤကညီဖိ ပှၤထူလံၤဖိ, ပှၤပတီၢ်မုၢ်ဖိ, ပှၤမၤအီၣ်ဝဲၢ်ဖိ, ဘၣ်ဆၣ်သနာ်က့ မ့ၢ်တအိၣ်ဒီးတၢ်မၤသံမၤဝီ, မ့ၢ်တအိၣ်ဒီးတၢ်ဂာ်သွံၣ်ဂာ်စီၤ, မ့ၢ်တအိၣ်ဒီးတၢ်သွံၣ်လီၤလူတၢ်ညၣ်လီၤတဲာ်ဘၣ်န့ၣ် ပပှၤကလုာ် ပထံဖိကီၢ်ဖိ, ပထူလံၤဖိသ့ၣ်တဖၣ်န့ၣ် တလီၤဒိသၣ်ဝံၤနီတဂၤဘၣ်. ဒ်ပှၤတ့ထီၣ်ဒၢးသ့န့ၣ် အဝဲသ့ၣ်တ့ထီၣ်ဒၢးသ့လီၤ. ဒ်ပှၤကျဲအိၣ်သိးန့ၣ် မၤသကံၢ်မၤသကိးတ့ထီၣ်ကျဲသ့လီၤ. သုးက့ယဲၢ် ပှဲၤလိာ်ကျိပှဲၤဘိ ပှဲၤတီၤ ပှၤတ့ထီၣ်တိၤသ့ၣ်တဖၣ်န့ၣ် တၢ်ပၢၢ်ဆၢခိၣ်နၢ်တတ့ထီၣ်နီတဂၤဘၣ်. ထံဖိကီၢ်ဖိသ့ၣ်တဖၣ်တ့ထီၣ်လီၤ. ဒီးပှၤမၤတၢ်ပၢၢ်ဆၢသ့ၣ်တဖၣ်န့ၣ် ဒုးကဘၣ်မၤစၢၤသ့ၣ်တၢ် နလ့ၣ်လိၤလ့ၣ်ထီၣ်ဒီး နကဘၣ်တ့စၢၤဂၤစၢၤဂၤစၢၤယၤန့ၣ် အဃိန့ၣ် တၢ်မနုၤကဲထီၣ်လၢပပှၤကလုာ်အကျါလဲၣ်. ခီဖျိလၢ ပခိၣ်ပနၢ်သ့ၣ်တဖၣ်အံၤ ပက့ၤကွၢ်ကဒါက့ၤလီၤတံၢ်လီၤဆဲးန့ၣ် အဝဲသ့ၣ်တဖၣ်န့ၣ်မ့ၢ်ပှၤခရံာ်ဖိခဲလၢာ်ခဲဆ့အါတက့ၢ်လီၤ. သုးက့ခိၣ်အစးတဂၤဘၣ်တဂၤ, အကဲ, မ့မ့ၢ်လၢသုးက့တၢခိၣ်ဒီးကကဲပှၤဘါသီခါသ့သ့, မ့မ့ၢ်လၢအဂၤသ့ၣ်တဖၣ်န့ၣ် အါတက့ၢ်ကဲပှၤခရံာ်ဖိလီၤ. ကီၢ်ရ့ၣ်ခိၣ်ကီၢ်ရ့ၣ်နၢ်သ့ၣ်တဖၣ်န့ၣ် အါတက့ၢ်ပှၤခရံာ်ဖိလီၤ. ကီၢ်ဆၣ်ခိၣ်ကရူၢ်ခိၣ်သ့ၣ်တဖၣ် အဃိန့ၣ် ခီဖျိလၢပှၤသ့ၣ်တဖၣ်အံၤ အတၢ်ပာ်သူၣ်ပာ်သးန့ၣ် တကဆှီဘၣ်. ခီဖျိလၢအဝဲသ့ၣ်တဖၣ်န့ၣ် တၢ်ကျဲလၢအကလဲၤဝဲတဘိန့ၣ် ခံးဝဲဒၣ်လၢအဂီၢ်အဃိန့ၣ် ကကဲတၢ်ကပီၤတဖျၢၣ်လၢအကစၢ်ဂီၢ်ဒၣ်လဲာ်န့ၣ် ခီၣ်ဒ့န့ၣ်တကပီၤဘၣ်အဃိန့ၣ် ခီၣ်ဒ့တလံာ်ထီဘိလီၤ. လဲၤဒီးတလံာ်လဲၤတပျၢ် ခီဖျိလၢအမ့ၣ်အူဒၢသိတပှဲၤဘၣ် ခီဖျိလၢအမ့ၣ်အူဂံၢ်တပှဲၤဘၣ်အဃိန့ၣ် ပဝဲသ့ၣ်တဖၣ်နာ်က့န့ၣ် ပအဲၣ်ဒိးထံၣ်တၢ်ကပီၤလၢအမ့ၢ်ဝဲဒၣ်တၢ်သဘျ့, တၢ်ခွဲးတၢ်ယာ်, တၢ်ထဲသိးတုၤသိး ပအဲၣ်ဒိးထံၣ်တၢ်တခါန့ၣ် ပဘၣ်ထီၣ်ကစၢၢ် အဝဲသ့ၣ်တဖၣ်န့ၣ်အိၣ်လၢပမဲာ်ညါ, ကဆှၢပှၤ ပတထံၣ်တၢ်ဘၣ် တၢ်ခံးသူထီၣ်ကစၢၢ်, ဘၣ်ဆၣ်သနာ်က့န့ၣ် ပကစၢၢ်တဖျၢၣ် ပထီၣ်တုၤလၢမုၢ်မဆါတနံၤညါအံၤန့ၣ် မ့ၢ်အတုၤဖဲလဲၣ် မ့ၢ်အလဲၤဖဲလဲၣ်, မ့ၢ်ပကစၢၢ်ဖျၢၣ်ခံးသူဒ်လဲၣ် ခီဖျိလၢတၢ်ကပီၤတဖျၢၣ်တကပီၤဘၣ်မနီၢ်ဘၣ်. အဃိန့ၣ် ပသ့ၣ်ညါလၢပခိၣ်ပနၢ်သ့ၣ်တဖၣ်ကဲပှၤခရံာ်ဖိအဃိန့ၣ် ခီဖျိလၢ အတၢ်ဆီၣ်လီၤသူၣ်ဆီၣ်လီၤသးတအိၣ်ဘၣ်အဃိန့ၣ် တၢ်ဆိၣ်အၢန့ၣ် ဘၣ်ဝဲဒၣ်ပပှၤကလုာ်သ့ၣ်တဖၣ်အံၤ ခီဖျိလၢ ပခိၣ်ပနၢ်သ့ၣ်တဖၣ်အတၢ်အိၣ်မူသကဲးပဝးတၢ်ပာ်သူၣ်ပာ်သးအဃိန့ၣ်လီၤ. နၤနဒိၣ်စိ ယၤယဒိၣ်စိ, လၢညါကတဘျီခါအၢၣ်လီၤသးဒ်န့ၣ် တနံၤညါအံၤန့ၣ် ပနၢ်ဟူဒီးပတံၤ သုးခိၣ်ဒိၣ်ဝီဂ့ၢ်ကျၢၤဒိၣ်န့ၣ် လဲၤပူၤကွံာ်လံ. အဝဲတဲဒၣ်တယံာ်ဒံးဘၣ် ပူၤကွံာ်တနွံခံနွံ ပနၢ်ဟူထီဘိလီၤ သုးက့ယဲၢ်န့ၣ် အဝဲခီပညီ update ထီၣ်က့ၤဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် info လီၤဝဲဒၣ်လၢပဝဲကညီဖိသ့ၣ်တဖၣ် တၢ်ကဲထီၣ်သးဖဲန့ၣ် ဖဲန့ၣ် ဖၣ်ပူၣ်အကတၢၢ်တံၢ်အကမၣ်မီၢ်န့ၣ် အါတက့ၢ်န့ၣ် အဝဲန့ၣ် တကလုာ်အါကတၢၢ်လီၤ. အဝဲမ့ၢ်ခိၣ်နၢ်တဂၤလၢဂဲၤလိာ်ဝဲလၢအစိၤတဲဝဲဒၣ်န့ၣ် ပူၤကွံာ်လံနီၤ ယတဲဝဲနၢ်ဆိလီၤအၢၣ်လီၤဝဲလၢကမၤလၢပှဲၤဝဲနာ်က့န့ၣ် တလၢပှဲၤဘၣ်န့ၣ် အံၤဖဲတနံၤညါအံၤ ဖဲတတီၤညါအံၤန့ၣ် အဝဲန့ၣ်လဲၤပူၤကွံာ်ပသးတမုာ်ဘၣ်. ခိၣ်နၢ်လၢအဂ့ၤလီၤ အတအီၣ်ပယီၤတၢ်အီၣ်နီတဘျီဘၣ်. ပှၤတဒူၣ်အံၤ ဒိၣ်ထီၣ်လၢကစၢ်ထံကစၢ်ကီၢ်ပူၤ, တသ့ၣ်ညါဘၣ်ပယီၤသ့ၣ်တဖၣ်အံၤ, ဒ်သိးပသုးခိၣ်ကျၢၢ်စိ သုးခိၣ်ကျၢၢ်ဘီကၠီဟဲအကၠီန့ၣ်, တအီၣ်ပယီၤတၢ်အီၣ်ဘၣ်, တလဲၤလၢပယီၤအိၣ်နီတဘျီဘၣ် အဝဲန့ၣ်ရှဲ မ့ၢ်လၢပုၢ်ဒီး လဲၤဖီၣ်လီၤစုဒီး မီၤကၠီၤခ့ညိချုးလံယဲ, အဝဲန့ၢ်ဘၣ်ပုၢ်ဒီး ကဘၣ်သ့န့ၢ်ကၠီသ့မ့ၢ်ဧါ, ပုၢ်ဒီး ညါဘီၣ်ခိၣ်နူာ်ဘီၣ် တၢ်ထံၣ်ထီကဲးဖိ တၢ်ထံၣ်ဂ့ၤကဲးဖိယဲန့ၣ် အဃိန့ၣ်ဒီး ပကက့ၤကဒါက့ၤမုၢ်ကလၢဘၣ်ဃးဒီး ပဝဲပှၤခရံာ်ဖိသ့ၣ်တဖၣ်လၢသုးက့လွံၢ်ဒီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢဆၢကတီၢ်ခဲအံၤ, ဒီပုၢ်ဝဲၢ် မ့မ့ၢ်လၢ ထီဘိယတဲန့ၣ် နကတုၤက့ၤလၢ တၢ်အုၣ်က့ၤခီၣ်က့ၤ လၢသးလၢခံတစိၤ, ခီပညီနကတုၤလၢမူခိၣ်ဘီမုၢ်လၢပှၤပခရံာ်ဖိလၢပကိး ပတထံၣ်ဘၣ်နီတဘျီဘၣ် မ့ၢ်မတၤတဂၤလဲၤတုၤဒ်လဲၣ်, မူခိၣ်ဘီမုၢ်တဘ့ၣ်န့ၣ်, ဘၣ်ဆၣ်သနာ်က့ မ့မ့ၢ်လၢခဲအံၤပှၤအံၤတဃၣ်ဖိသ့ၣ်တဖၣ်လၢဆၢကတီၢ်ခဲအံၤတဲဝဲလၢ အတတဲလၢမူခိၣ်ဘီမုၢ်ဘၣ်, အဝဲသ့ၣ်န့ၣ် ကက့ၤလၢယရူၤၡလ့ၣ်အသီတဲဝဲဒၣ်ဒ်န့ၣ် အိၣ်တနီၤ ဒီးကက့ၤလၢ ကထံၣ်ဝဲဒၣ်တၢ်လီၤလးမၤအသးသ့ၣ်တဖၣ်ဒီး ကက့ၤထီၣ်မူဒံးအိၣ်တနီၤဒ်န့ၣ် ကက့ၤလၢဝ့ၢ်ယရူၤၡလ့ၣ်အသီဝဲန့ၣ် ယွၤကဟဲလီၤပၢတၢ်ခီမ့ၢ်တဲဝဲဒ်န့ၣ်, ဒီးအဝဲတဲဝဲဝံၤလံဒီးကဟဲလီၤန့ၣ် တမ့ၢ်လၢဟဲဒ်သိးတၢ်ဃူတၢ်ဖိးဘၣ် ကအ့ၣ်လိာ်တိၢ်လိာ်သးဒီး ပဝဲပှၤကညီဖိတကလုာ်တဒးပသ့ၣ်လိာ်သးန့ၣ် ပယီၤတဒးဘၣ်န့ၣ် ကိညါဒ်တဲသု ထဲကစၢ်ဒၣ်ဝဲကဒဲကဒဲအ့ၣ်လိာ်သးတိၢ်လိာ်သးလၢ 84 န့ၣ် 84 85 န့ၣ် တလၢာ်ကၠိ ပတတဲလၢ 1949 လၢၤဘၣ် ပတဲလၢ 84 န့ၣ် စးထီၣ်ဖဲန့ၣ် 84 85 86 ဖဲန့ၣ်န့ၣ် တလၢာ်ဘံဘူစၢၤသၢဒီးပယီၤသ့ၣ်တဖၣ်န့ၣ် ဖဲန့ၣ် ယဲယပၢ်န့ၣ် အဝဲလီၤကွံာ်လၢဒုၣ်ဒါစုပူၤ အလီၤကွံာ်လၢပှၤကညီစုပူၤအဒ်တလိၣ်ဘၣ်တဂၤန့ၣ် အိၣ်လၢ ပှၤလၢမၤတၢ်သ့ၣ်တဖၣ်န့ၣ်ဒီး တၢ်ဘူၣ်ဒီးကစၢ်လီၤ. ဖဲန့ၣ်ဆၢကတီၢ်နာ်က့န့ၣ် ပှၤမၤသံပပှၤကညီတစၢ်ဘၣ်, ပှၤမၤသံခိၣ်နၢ်တစၢ်ဘၣ်. ဖဲအတဲဝဲတလၢာ်ဘံဘူအစၢၤသၢ တလၢာ်ကခး တလၢာ်ကသ့ၣ်ညါဝဲလဲၣ်, ပှၤကညီဖိလီၤ မၤသံလိာ်သးဒ်န့ၣ်, ကဲတကးဘၣ်နီၤ ပှၤကညီဖိမၤလိာ်သးန့ၣ် နကွၢ်မး, ဟဲလီၤတဆီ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  လၢပစိၤဒီး လၢပဒိၣ်စိၤဒီးဘျီန့ၣ် 94 95 ဒံးဧါ, မၤသံလိာ်သးဖဲန့ၣ်န့ၣ် မဲၣ်ရမိၢ်မနုၤဒ် ပှၤတဂၤကဲ တၢ်ဘီက့လီၤ မၤသံဝဲနီၢ်ကၠါဝဲလဲၣ် KNU မဲၣ်ရမိၢ်တြီန့ၣ် ပှၤကၠိဖိတဂၤန့ၣ် အဝဲန့ၣ် တၢ်ဖျဲးယဲခိၣ်နူာ်ဂ့ၤယဲ ပှၤလီၤကီတၢ်ဖိတၢ်လံၤ ပှၤမၤသံကွံာ်အီၤ ခွါဧၢမၤစၢၤယၤယဲ ကၠီဧၢမၤစၢၤယၤယဲ အကလုၢ်န့ၣ် ကိးထီၣ်ဒံး ပှၤကွဲးတ့ၢ်ဝဲလၢလံာ်ကွဲးမုာ်အိၣ်ဒံး, ခွါဧၢအတဃၣ်ကိးန့ၣ်, ခွါဧၢနတဃၣ်ကိး မတဂၤမးတမၤစၢၤဘၣ် မတဂၤမးတလဲၤဘၣ် ဖဲန့ၣ်အခါန့ၣ် မဲၣ်ရမိၢ် 94 95 န့ၣ် ပစံၣ်ထီၣ်ဘၣ်ဒံးဖဲန့ၣ် လၢပမိၢ်စိၤန့ၣ် အဝဲသ့ၣ်တဖၣ်ဘၣ်စံၣ်ဒုၣ်ဒါနီၤ လၢပစိၤနာ်က့ ပဘၣ်စံၣ်ပပှၤကလုာ်နီၤ အဝဲန့ၣ် ပတမ့ၢ်ဒုၣ်ဒါဘၣ် စံၣ်ဝဲဒၣ်ပပှၤကလုာ် DKBA ဟဲနုာ်လီၤ ဟဲမၤဟးဂီၤဒဲကဝီၤတဖျၢၣ်ဘၣ်တဖျၢၣ်န့ၣ် အိၣ်လၢပမဲာ်ချံပူၤခိၣ်နူာ်ပူၤခဲလၢာ်လီၤ. ပသ့ၣ်ညါခဲလၢာ်လီၤ. ဖဲန့ၣ်အခါန့ၣ် ဘီနီၣ် စိကျိ အဝဲန့ၣ် မဲၣ်တရံး ထဲန့ၣ် အဝဲန့ၣ်အိၣ်တဆီတဆီဆီဆီ ဖဲန့ၣ်ဟီဒီး ပှၤတက့ၤပာ်ဖှိၣ်ဖဲမဲၢ်လးဒဲကဝီၤဒံးဘၣ်. မဲၢ်လးဒဲကဝီၤဒီးအိၣ်ပာ်စၢၤဖးယံာ်မး လၢ အဝဲန့ၣ် မနုၤလဲၣ် 90 ဘျဲၣ်လၢန့ၣ်န့ၣ် အဝဲသ့ၣ်တဖၣ်န့ၣ် ဟဲပာ်ဖီလာ်ဖဲမဲၢ်လးဒဲကဝီၤ ဒီးလၢခံန့ၣ် ပဝဲသ့ၣ်တဖၣ်နီၤ ပအိၣ်မဲၣ်ရမိၢ်န့ၣ် DKBA ဟဲမၤဝ့ၤမၤဝီၤ DKBA လဲၤထီၣ်ဒဲကဝီၤ ဒွဲၣ် လဲၤဒွဲၣ်ဃုာ်ဒီးဃ့ကလိာ်ဒဲကဝီၤဒ်န့ၣ် မီၤဆံၣ်သူယၤဘၣ် တပှဲၤလၢန့ၣ်ပှဲၤဝဲန့ၣ် မီၤဆံၣ်သူဖှဲးတဖှဲးန့ၣ် အမၤဒဲးဘးပှၤကလုာ် ဘၣ်ဆၣ်သနာ်က့န့ၣ် ပက့ၤကွၢ်ကဒါက့ၤ ဆံၣ်သူမၤဒဲးဘး ပလဲၤမၤဒဲးဘးန့ၣ် အမၤဃ့တၢ်နာ်က့အိၣ်ဒီဒူၣ်လီၤ. မၤစၢၤပှၤကလုာ် မၤစၢၤမၤအံၤ မၤဘူၣ်မၤဒါ ဒီဒူၣ်လီၤ. ပဝဲ KNU သ့ၣ်တဖၣ် ပတထံၣ်ကန့ၣ်ဘၣ်. ပ KNU ဟီန့ၣ် ပၢပှၤဟီန့ၣ် ပၢပှၤလၢတၢ်ခူသူၣ် လၢမၤအၢမၤသီပှၤန့ၣ် တဖျါလၢပှၤကညီမဲာ်ညါဘၣ် ဖျါထီၣ်ဝဲလၢ အဝဲသ့ၣ်တဖၣ်န့ၣ် အကပူၤလီၤ တဖျါထီၣ်ဘၣ်မး လၢပှၤမဲာ်ညါန့ၣ် ဖျါလၢ KNU န့ၣ် ဂဲၤလိာ်တၢ်တပှၢ်လီၤ. ဂဲၤလိာ်တပှၢ်လီၤ လၢကမၤန့ၢ်က့ၤတၢ်သဘျ့န့ၣ် နီၢ်နီၢ်ဒီး အဝဲသ့ၣ်တဖၣ်တၢ်မုၢ်လၢ်တအိၣ်လၢၤဒီး အဖီတၢၢ်တအိၣ်လၢၤဒီး တၢ်မုၢ်လၢ်တအိၣ်လၢၤ ပှၤတဂၤလၢတၢ်မုၢ်လၢ်တအိၣ်လၢၤဘျီန့ၣ် အိၣ်ဒၣ်ကသးပူၤထံပူၤတ့ၢ်လဲၣ်. ပှၤထုးထီၣ်ကွံာ်ဝဲဒၣ်ပျံၤပလဲၤပဲာ်လိလီၤန့ၣ် ကသံၣ်သရၣ်တဲဝဲနၤတဂၤအံၤန့ၣ် 85% ဘျီန့ၣ် နဘၣ်သ့ၣ်ညါနၤအံၤန့ၣ် လဲၤလၢပျုၤကီၢ်လံဒီး တမ့ၢ်ဧါ. ကသံၣ်သရၣ်တဲပှၤတၢ်မုၢ်လၢ်တအိၣ်လၢၤဘၣ် အဃိန့ၣ် ပမ့ၢ်ထုးထီၣ်ပဲာ်လိဒီး တစိၢ်ဖိကသံလီၤ. အဃိန့ၣ် သုသးမၤယါဒီးသုသးခိးဧါ. မ့တမ့ၢ်သုသးထုးထီၣ်ကွံာ်ပဲာ်လိဧါ ကဲဒီပုၢ်ဝဲၢ်သုတဲယါလဲၣ်. KNU တၢ်လဲၤကျဲန့ၣ် သုဟ့ၣ်ကူၣ်ဘၣ်တစဲးဖိဒၣ် သု comment လီၤ ယကွၢ်သးဘျးကဲ ပကဘၣ်ထုးတပျၢ်ကွံာ်ပဲာ်လိဧါ မ့တမ့ၢ်န့ၣ် ပကဘၣ်မၢစဲးကသါဒံးပူၤတံၢ်ပူၤတံၢ်ဒံးဧါ. KNU တၢ်မၤအံၤ မ့မ့ၢ်လၢယၤယတၢ်ထံၣ်ဒီး ပဘၣ်ထုးတပျၢ်ပျံၤလီၤ. KNU တၢ်ကရၢကရိဒီတကရိန့ၣ် ကဘၣ်လီၤပှီၤကွံာ်မး. ဘၣ်မနုၤဃိလဲၣ် ပပှၤကညီခဲဘံဘူစၢၤသၢရၤမး, ဒ်သိးယဲယတဲလၢလၢယစိၤအံၤန့ၣ် ဖဲလဲၣ်တဖုလဲၣ် မ့ၢ်တမၤနၢၤတၢ်ဒံးဘၣ်. လၢယဖိစိၤယလံၤစိၤ ယပှၤကလုာ်သ့ၣ်တဖၣ်လၢကနၣ်ယကလုၢ်ခဲသုဖိစိၤကနၣ် တၢ်ကတိၤတဖျၢၣ်အံၤန့ၣ် မုၢ်တနံၤနံၤ ကီၢ်သုဖုမူတီအံၤန့ၣ် မ့ၢ်သံကွံာ်လၢဟီၣ်ခိၣ်ချၢမ့ၢ်တအိၣ်လၢၤဘၣ်န့ၣ် အတၢ်ဂီၤမူသ့ၣ်တဖၣ်မ့ၢ်အိၣ်ဒံးန့ၣ် ပပှၤကလုာ် အဒိမ့ၢ်န့ၢ်က့ၤတၢ်သဘျ့ဖဲလဲၣ်တဖုလဲၣ်အစုပူၤန့ၣ် လဲၤဒုးလံထီၣ်န့ၣ်အဖီကွီၤ လၢယဂီၢ်န့ၣ် မၤန့ၢ်အဖီကိးတဘိလၢ ပပှၤကလုာ်မၤန့ၢ်တၢ်သဘျ့သ့ၣ်တဖၣ်အစုပူၤ, အဝဲန့ၣ်ယသးမုာ်လီၤ. တလိၣ်ဘၣ်နီတမံၤဘၣ်. ဘၣ်ဆၣ်ခဲခဲအံၤန့ၣ် ယတမၤပျံၤဖီကိးနီတကိးလၢယကဘၣ်ဒုးလံာ်လီၤယခိၣ်ယနၢ်ဒံးဘၣ်. တမၤနၢၤနီတဂၤဒံးဒီး ထဲမၤနၢၤလိာ်သးဒီး ထဲအ့ၣ်လိာ်သး ထဲမၤသံလိာ်သးဒီး ပကဟ့ၣ်ထီၣ်ပဖိပလံၤဒိဂ့ၤတဲာ်ဘၣ်ဒ်လဲၣ်. နမၤနအ့ၣ်လိာ်နသးဘျီန့ၣ် လၢနဖိကၠိလံၤကၠိန့ၣ် အ့ၣ်လိာ်သးလီၤ. နကွၢ်ထူဘီလိခဲသူန့ၣ် အ့ၣ်လိာ်ကဒံဒါ, ပှၤတဲသုထူဘီလိတမ့ၢ်ထူလိာ်သးခီၣ်ဒ့ကံဒ့ဘၣ်. ပှၤလၢထူဘီလိမ့ၢ်တသ့ဘၣ်သ့ၣ်တဖၣ်န့ၣ် ပဘၣ်သိၣ်လိနဲၣ်လိ တၢ်သိၣ်တၢ်သီကဘၣ်လူၤထွဲမၤထွဲဝဲ. အဝဲသ့ၣ်တဖၣ်န့ၣ် ထူဘီလိမ့ၢ်သ့ဒၣ်လဲာ်န့ၣ် ခီဖျိလၢတၢ်သးဒိၣ်, ဟဲမၤဒိၣ်ယၤရ့နီၤ. တၢ်လၢနကထူဘီလိန့ၣ် နကဘၣ်သ့ၣ်ညါလိာ်သးလၢ တၢ်ဘၣ်ဒိဘၣ်ထံး တၢ်တလံၤတပျၢ်န့ၣ် ကဲထီၣ်သးထီဘိ တၢ်တခါန့ၣ် နဘၣ်သ့ၣ်ညါနီၣ်ဂံၢ်တၢလီၤ တမ့ၢ်ဧါ. ဘၣ်ဆၣ်သနာ်က့ ပှၤထူဖျၢၣ်ထူသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် လၢသးပူၤန့ၣ် တပာ်သးလၢ ယဲဒ် ယမ့ၢ်လီၤဃံၤဒ်လၢနဟဲမၤလီၤဃံၤယၤလီၤ. တလံၤတပျၢ်လၢနဟီဒ် တဘျီတခီၣ်န့ၣ် ပှၤတအဲၣ်ဒိးမၤဘၣ်, ဟဲကဲထီၣ်တၢ်တလံၤတပျၢ်ယၤန့ၣ်န့ၣ် အိၣ်ဝဲဒၣ် ခီဖျိလၢတနၢ်ပၢၢ်အဃိန့ၣ် ထိလိာ်သးယၢ်လိာ်သးန့ၣ် အဃိန့ၣ် တၢ်ဝံသးစူၤလိာ်သးတအိၣ်ဘၣ်, တၢ်ဆီၣ်လီၤသးတအိၣ်ဘၣ်, တၢ်ဂ့ၢ်ဝဲန့ၣ်လီၤ. အဃိန့ၣ် လၢပဖိကၠိလံၤကၠိကကွၢ်လိပှၤ ပခိၣ်ပနၢ်သ့ၣ်တဖၣ်တဖုတဖု လူၤမၤသံလိာ်သး လူၤခးသံလိာ်သးဒ်အံၤန့ၣ်, ပဖိကၠိလံၤကၠိကဟံးန့ၢ်တၢ်မၤလိသ့ၣ်တဖၣ်ဒီး လၢအစိၤဒၣ်ဝဲကမၤဒၣ်ဝဲဒ်အံၤတစိၤတစိၤန့ၣ်, နဆိကမိၣ်ကွၢ်မး သုးခိၣ်မူဂ့ၤသ့ၣ်တဖၣ်ကမၤဝဲလီၤခဲ လၢညါကတဘျုးစိၤဒ်ဒီး ခဲသုးခိၣ်မူဂ့ၤစိၤ ကခးဝဲဒၣ်လီၤဒီး ကမၤဝဲလီၤဒီး ကဲပအဲၣ်ဒိးသံကွၢ်, အဒိနခးဝဲဒၣ်သုးခိၣ်အဲၣ်ခွံမ့ၢ်လဲၤလၢကၠီၣ်ဖျ့န့ၣ် နကီၢ်သူလ့ၤန့ၣ်ဧါ, တၢ်သဘျ့န့ၣ်ဧါ, ပအဲၣ်ဒိးသံကွၢ်ဒ်, မ့ၢ်န့ၢ်ဟီဒီးယါသ့, တမ့ၢ်ဧါ, မ့ၢ်တန့ၢ်ဘၣ်ဟီဒီး က့ၤယါလီၤနကစၢ်ခိၣ်သၣ်ခံန့ၣ်ဝဲန့ၣ်, မ့ၢ်န့ၢ်ဟီန့ၣ်ယါဃီ, မ့ၢ်တန့ၢ်ဘၣ်ဟီန့ၣ် ယါလီၤနကစၢ်ခိၣ်သၣ်ခံ နတၢ်မၤပလဲထံၣ်လဲၣ်, လၢတန့ၢ်ဘၣ်တခါဒီးအါအဃိန့ၣ် နဘၣ်ယါလီၤနခိၣ်သၣ်ခံလီၤ. ဘၣ်မနုၤဃိလဲၣ် ခဲခဲကီၢ်စၢဖှိၣ်လၢကလဲၤဝဲ KNU ကလဲၤဝဲအံၤန့ၣ်, ဆူမဲာ်ညါ 3 လါန့ၣ်, ကီၢ်စၢဖှိၣ်တခါအံၤတၢ်အိၣ်သးအံၤန့ၣ်, ဘၣ်ဂီၢ်တဘၣ်ဂီၢ်လဲၣ်သ့ၣ်ညါဘၣ်. အသီ 100 န့ၣ် မ့ၢ်အီၤလဲၤတဲဝဲဒၣ်အသီ 100 န့ၣ်, ဆူမဲာ်ညါအိၣ်ဒံး 3 လါဒံး ဒီပုၢ်ဝဲၢ် ပဘၣ်ကနၣ်ဒံးတၢ်တခါဝံၤအပူၤကွံာ်န့ၣ် တၢ်မနုၤကမၤသးလဲၣ်. တမ့ၢ်လၢပဒိးဝဲဒၣ်ဘၣ် တမ့ၢ်ပကဲဝံဘၣ်နာ်က့န့ၣ်, ပသ့ၣ်ညါဝဲဒၣ်ပယီၤသ့ၣ်တဖၣ်အတၢ်ရဲၣ်တၢ်ကျဲၤလၢအခီၣ်ထံးလံ. ယဲၢ်ဝ့အူမ့ၢ်ထီၣ်န့ၣ်, ယဲၢ်ဝ့အူတချုးအထီၣ်န့ၣ်တဲဝဲလံဒီး, သးမ့ၢ်ကဲဘၣ်ဝဲဒၣ် ကာကွယ်ရေးဦးစီးချုပ် န့ၣ် သးထံသးကီၢ်ခဲလၢာ်ခဲဆ့န့ၣ် သးကကာကွယ်မုၢ်နီၢ်လီၤ. ဒီးသးကမၤအါထီၣ်မ့ၣ်ပိၢ်သ့ၣ်တဖၣ်, သးကလဲၤကွံာ်လီၤ, သးကမၤ ဆူန့ၣ်ဒံး လၢအပူၤကွံာ်, ထဲန့ၣ်ညါန့ၣ် လၢထီၣ်လံန့ၣ်, လါအ့ဖြ့ 1 သီန့ၣ် တုၤလီၤလၢမုၢ်မဆါတနံၤညါန့ၣ် ဟဲကွံာ်လီၤတပယူာ်ဃီလီၤ တပတုာ်ဘၣ်. လၢလါအ့ဖြ့ 1 သီန့ၣ် တုၤလၢလါမ့ၤ 5 သီ 6 သီ 7 သီလံန့ၣ် တပတုာ်ဘၣ် ယါလဲၤလိာ်လီၤ, ယါဟုာ်ဟုာ်လီၤ. ဆူမဲာ်ညါပှဲၤသီလဲၣ် ဆူမဲာ်ညါပှဲၤနွံလဲၣ်ဒီး ပကကွၢ်ဒံး KNU တၢ်အိၣ်သးသ့ၣ်တဖၣ်န့ၣ်, အဝဲန့ၣ်ပယီၤကလံးန့ၢ်ဝဲဒၣ် ခိၣ်နၢ်သ့ၣ်တဖၣ်လၢ ကဘၣ်ဟဲက့ၤနုာ်လီၤလၢ ငြိမ်းချမ်းရေး ပူၤ, တၢ်မုာ်တၢ်ခုၣ်အပူၤ, အဝဲဟီဒုးကဲပှၤခရံာ်ဖိ အကမၢလၢ ပှၤဘါသီခါပၢအီၤဒီး ကအဲၣ်ဝဲလဲၣ်ဒ် ကအဲၣ်ဒိးပၢဝဲက့ၤ, မ့ၢ်အဲၣ်ဒိးပၢန့ၣ် ပတဲအီၤလၢပပှၤကလုာ်န့ၣ် ဒ်သိးလၢနကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး နကမၤနၢၤဒၣ်န့ၣ်, နလိၣ်နဂံၢ်နဘါ နလိၣ်နဂံၢ်ဘါ နလိၣ်တၢ်ဃူတၢ်ဖိး ဟဲက့ၤမၤဃူမၤဖိးထီၣ်က့ၤသၢ, တမ့ၢ်ဧါ. မ့တမ့ၢ်ဟီန့ၣ် ပကမၢသုးခိၣ်ဆံၣ်သူးကဲကီၢ်ခိၣ်လီၤဘျီညါ, အဒိမးနီၤ သုးခိၣ်ဆံၣ်သူးပၢပှၤ, ပၢပှၤ, သုးခိၣ်ဆံၣ်သူးမ့ၢ်ပၢခဲအံၤ နကွၢ်လၢဖးတၢၢ်ဖးအါ ဆှၢကတၢၢ်ဆှၢကဘ့ၣ်တုၤလီၤ လၢမီလတၢၢ်မီလမ့ၢ်န့ၣ်, BGF KNA ရဲၣ်လီၤကတၢၢ်တၢၢ်လီၤဝဲန့ၣ်, တမ့ၢ်ဧါ. အိၣ်လၢ KNU န့ၣ် ကဟဲက့ၤပာ်ဖှိၣ်ထီၣ်သးဒီး KNA ဧါ အဒိ, KNA ဟီဒီးကညီကလုာ်မး ကညီကလုာ်ကရၢမး, ကညီကလုာ်ကရၢန့ၣ် မ့ၢ်သ့ၣ်ညါပှၤကညီန့ၣ် ပှၤကညီဖိလီၤ ဒ်သိးသိးတမံၤဃီလီၤ. နာ်က့အဝဲသ့ၣ်အိၣ်လၢမနုၤဒုးကီၢ် အိၣ်လၢကီၢ်သူလ့ၤပူၤ, ဝဲပကီၢ်န့ၣ် ကီၢ်သူလ့ၤ, ကညီဖိကီၢ်သူလ့ၤဒ်န့ၣ် ဘျးစၢထီၣ်က့ၤသၢ, မံၤသၢဖျၢၣ်ပာ်ဖှိၣ်ထီၣ်က့ၤတပူၤဃီသၢ လၢညါက နီၣ်တယၢ်အိၣ်မၢပှၤမၢလီၤဝဲဒၣ်နီၣ်တယၢ်န့ၣ် အဘ့ၣ်လၢကယၤထံအီၤန့ၣ် နီၣ်တယၢ်န့ၣ် ပှၤမၤလီၤလၢအဖျၢၣ်လၢကယၤဘျီန့ၣ် ဘ့ၣ်လၢကယၤ ပှၤဟဲလၢ ပှၤဃုထုးထီၣ်ထုးထီၣ်, ပှၤဃုရ့ထီၣ်ကဒါက့ၤဝဲသၢဘ့ၣ်လီၤ, သၢခါလီၤ, အလွဲၢ်အဂီၤလွဲၢ်အဝါလွဲၢ်အလါအဲၣ်ဒ်န့ၣ်, အံၤဒီးခဲကဲမံၤမ့ၢ်အိၣ်သၢဖျၢၣ်လွံၢ်ဖျၢၣ်ဒီး က့ၤပာ်ဖှိၣ်က့ၤတဖျၢၣ်ဃီယၤ မ့ၢ်ဧါနီၤ, ကညီကလုာ်ကီၢ်သူလ့ၤသုးမုၢ်ဒိၣ်ဒ်န့ၣ်, ကညီကလုာ်ကီၢ်သူလ့ၤပဒိၣ်, အကမူၣ်ထဲလဲၣ် ကညီကလုာ် ပၣ်ဃုာ်ဒီဒူၣ်လီၤဖဲန့ၣ် ကပလံၤဒီးပာ်လီၤ ပှၤကညီလၢတဲပှၤကညီကျိာ်ဘၣ်သ့ၣ်တဖၣ်န့ၣ် ကပလံၤအတရူး ပှၤကညီလၢတဲပှၤကညီကျိာ်ဘၣ်သ့ၣ်တဖၣ်န့ၣ် ပှၤကညီဖိလီၤ ဝဲန့ၣ် ကညီကလုာ်, အကလုာ်အိၣ်မျိုးမျိုးလီၤ တဲလီၤန့ၣ် ပိၢ်စီၤဘှဲတီသူ ပှၤကညီန့ၣ်အိၣ် 12 ဖုတဲဝဲဒၣ်, ကဲပှၤကညီခဲလၢာ်လီၤ. နမ့ၢ်မၤလၢတၢ်ပၢၢ်ဆၢအီၤန့ၣ် အိၣ်တဖုလီၤ, တၢ်ပၢၢ်ဆၢ တီၤလၢယ့ၢ်န့ၣ် တဖှဲၣ်ဝဲ, တအူကံသီတော်လှန်ရေး အန့ၣ်မး တပၣ်ဃုာ်ဒီးကညီကလုာ်ဘၣ်. အဃိန့ၣ် တၢ်သ့ၣ်တဖၣ်ပမ့ၢ်ဆိကမိၣ်ဒီးန့ၣ် ထီလဲၤထါယံာ်မးနီၤ ယအဲၣ်ဒိးတဲလၢဖုၣ်အီၤန့ၣ်န့ၣ် လၢယဒီပုၢ်ဝဲၢ်တနီၤတဲယၤဘၣ် တဲဝဲဒၣ် နမ့ၢ်တဲန့ၣ်တဲလၢ အဝဲန့ၣ် ဖုဖုဖိတဲဝဲ ယဲတဲဒၣ်ဖုဖုဖိ တမ့ၢ်တၢ်ကစီၣ်လၢတဲဒၣ်ဖုဖုဖိဒီး တၢ်ပှဲၤထံနီၤဖးဘျီန့ၣ် နဘၣ်ပှဲၤမူနီၤ ဒ်သိးနအီၣ်ဘၣ်ညၣ်ဃံန့ၣ် မ့ၢ်ကဲဘူးဘၣ်ပျံၤခွါ မ့ၢ်ယုၢ်လီၤဘၣ်လၢကိးယူဘိဒီး ဘၣ်လဲၤအီၣ်လီၤမ့ၤသမီဧါ တၢ်အံၤ ဘၣ်အီၣ်ယီယီတၢ်ဃံန့ၣ် အဃိန့ၣ် နပှဲၤအီၤန့ၣ် နဘၣ်ပှဲၤအီၤယီယီ ဖိဒိၣ်သ့ၣ်ဧၢ ဒ်လဲၣ်နီၤ တဘၣ်မၤကရီယၤတဂ့ၤ ယၤန့ၣ် ယမ့ၢ်တဲလၢယမိၣ်သးတဲဘှဲဘှဲ ကွၢ်လၢယ phone တဖျၢၣ်တဲဝဲဒၣ် ဟဲ battery လၢာ်ထီၣ်လံ ဒ်အီၤန့ၣ် တၢ်ယ phone ဖျၢၣ်အံၤ အနံၣ် 10 ဘျဲၣ်လံ သးပှၢ်လံနာ်က့ ယတဲဒၣ် 1 နၣ်ရံၣ်ဘျဲၣ်န့ၣ် အလီၤန့ၢ်ယၤတုၤဖဲ 60 70 ယၤန့ၣ် အလီၤ 30 40 ယၤန့ၣ် အဃိန့ၣ်န့ၣ် တုၤလၢမ့ၢ်တဲမ့ၢ်ဘျဲ မ့ၢ်ထီၣ်လီၤအဂီၤဘျီန့ၣ် OK ယပတုာ်ယၤန့ၣ် အဃိန့ၣ်န့ၣ် ယအဲၣ်ဒိးတဲအါထီၣ်ကဒါက့ၤလၢသုးက့လွံၢ်ပူၤလၢမ့ၢ်ဝဲဒၣ် အဝဲန့ၣ်သုးခိၣ်အဲၣ်ခွံအဂ့ၢ်အကျိၤဒီး အဝဲန့ၣ်သုးခိၣ်မူဂ့ၤအဂ့ၢ်အကျိၤ ဘိယၤနၤဆှၢထီၣ်ဝဲဒၣ် အသုးရ့ၣ်တရ့ၣ်န့ၣ် လၢ သုးရ့ၣ် 20 မံၤလၢသုးက့လွံၢ်ပူၤန့ၣ် အဝဲအံၤန့ၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလီၤတံၢ်လီၤဆဲးန့ၣ် ပှၤအါဂၤသ့ၣ်ညါဝဲလီၤ. လၢမနုၤလဲၣ် တၢ်ရဲၣ်တၢ်ကျဲၤန့ၣ်ဒ်သိးလၢ သုးခိၣ်မူဂ့ၤကလဲၤဖီၣ်ဂၢၢ်ထီၣ်က့ၤသုးရ့ၣ် 12 အခိၣ်, ခီဖျိသုးရ့ၣ် 12 န့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်န့ၣ်ဧါ. ဒ်သိးလၢညါက့ၤအသုးရ့ၣ် 17 အခိၣ်နၢ်ဒူၣ်န့ၣ် အပၢ်အမံၤပှၢ်ဟီမ့ၢ် ဖု အဝဲန့ၣ်စွ့ၤမီဒူၣ်န့ၣ် သုးရ့ၣ် 17 အခိၣ်န့ၣ်န့ၣ် တၢ်ဂၢၢ်တၢ်ကျၢၤတအိၣ် ဟးမၤသံလိာ်သး ဟးတီၢ်သံလိာ်သး ဟးမၤတရီတပါလိာ်သး မျိၣ်မျိၣ်တၢ်နၤ အိၣ်ပပှၤကလုာ်ဒူၣ်မ့ၢ်တဲန့ၣ်နၤ လီၤသးကညီၤ ဒိၣ်မးလၢပကလုာ်ဒူၣ်အံၤတဲနၤ နမ့ၢ်ကွၢ်ကဒါက့ၤတၢ်စိၤတဲစိၤနီၤ အံၤ ပဒိၣ်အဲၣ်နၤသ့ၣ်တဖၣ်နာ်က့န့ၣ် ဘါယွၤဆူၣ်မးပှၤဒူၣ်န့ၣ် ပဒိၣ်သုးခိၣ်ဖိလ့နာ်က့ ကကဲပှၤဘါယွၤဖိယ့ၢ်ကါပှၤဒူၣ်န့ၣ်နီၤ မ့မ့ၢ်လၢသုးခိၣ်အဲၣ်ခွံဒူၣ်န့ၣ်ဒီး ပှၤခရံာ်ဖိစဲးနီၣ်ပှၤဒူၣ်န့ၣ် ဘၣ်ကမၢကမၣ် အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် ကအဲၣ်ဒိးမၤသံဆှၢထီၣ်ဝဲဒၣ် အတၢ်ဂ့ၢ်တၢ်ကျိၤန့ၣ် ခီဖျိလၢသုးခိၣ်အဲၣ်ခွံသ့ၣ်တဖၣ်ဒ်သိးပတဲန့ၣ် တၢ်ထုးဃၢတၢ်ထုးကိၢ်အီၤန့ၣ် မ့ၢ်ဝဲဒၣ်တၢ်တဒိကနၣ်လိာ်သးဘၣ်အဃိန့ၣ်ဒီး လၢနကိးအီၤဒီးပာ်ထီၣ်ထီလိာ်သးလံဒီး တၢ်တဒိကနၣ်လိာ်သးတအိၣ်ဘၣ်ဘျီဒီး နကယါယၤ နမ့ၢ်ယါဒီးယကယါနၤလၢပျၢ် ဒ်န့ၣ်ခဲပၢၢ်ဒီးဆူမဲာ်ညါ တသီခံသီသၢသီန့ၣ် သုကနၢ်ဟူဘၣ်လၢသုးက့လွံၢ်ပၤန့ၣ် KTLA မ့ၢ်လၢသုးခိၣ်အဲၣ်ခွံမ့ၢ်တပျိးဘၣ်ဒီး အဝဲသ့ၣ်ကပျိးဘၣ်တခါခါသၢနီၤ နီၣ်ဂံၢ်တၢခံဖျၢၣ်တန့ၢ်ဘၣ် ဘၣ်မ့ၢ်တၢဒီးခံလီၤ. တၢ်လၤကပီၤလၢခံန့ၣ် ပှၤဟ့ၣ်ဝဲတၢဒီးခံလီၤနီၤ အဝဲန့ၣ်ထူဒီးက့ဒီးတိၢ်ဘီလီၤအဝဲန့ၣ် အဃိန့ၣ် ဖဲလဲၣ်တဂၤလဲၣ်ကန့ၢ်ဘၣ်ထူဒီး ယကခိးကွၢ်ဒံး ဒီးယအဲၣ်ဒိးက့ၤတဲမုၢ်ကလၢတၢ်အိၣ်ဖှိၣ်ခဲတနီၤ တၢ်အိၣ်ဖှိၣ်န့ၣ် ကဲသိးဝဲပကဲပှၤခရံာ်ဖိနီၤ သီခါနာ်က့ ကနၣ်ပတၢ်ကစီၣ်အိၣ် သီခါဖးဒိၣ်သ့ၣ်တဖၣ်န့ၣ် ယုၢ်အပာ်ကဲသီခါဖးဒိၣ်သ့ၣ်တဖၣ်န့ၣ် ကနၣ်ယတၢ်ကစီၣ်အိၣ်သီခါန့ၣ် တဘျုးပာ်ညါ တၢ်ယသကိးလၢထီၣ်ကၠိယၤကဲသီခါအိၣ်တဘျုးပာ်ညါကဲနဲၣ်ဘၣ် ဒီး ယဲယအဲၣ်ဒိးတဲဘၣ်ဃးဒီးပဝဲပှၤခရံာ်ဖိတၢ်အိၣ်ဖှိၣ်သ့ၣ်တဖၣ် မုၢ်မဆါတနံၤညါအံၤ ပလဲၤတၢ်န့ၣ် တဲဝဲဒၣ် ပှၤခရံာ်ဖိန့ၣ် လဲၤလၢတၢ်ကူၣ်သ့ ဒီးတဲဝဲလၢကူၣ်သ့ဒ်ဂုၢ်ကစီၣ်ဒ်ထိၣ်လွံၢ်လီၤ. ဘၣ်ဆၣ်သနာ်က့န့ၣ် ပတၢ်န့ၣ် တဘျီတခီၣ်န့ၣ် ပတကစီၣ်ဒ်သိးထိၣ်လွံၢ်ဘၣ်, ပဘၣ်အၢဒ်သိးဂုၢ်ဘၣ်အၢလီၤ. ဂုၢ်ဖျးလီၤက့ၤကစၢ်သးန့ၣ် သံ ဒီပုၢ်ဝဲၢ်, ဂုၢ်သီဖျးလီၤကစၢ်သးန့ၣ် အစုထီၣ်က့ၤလီၤသံ တဲဝဲဒၣ်, ဒီးနမ့ၢ်အဝဲန့ၣ် ဂုၢ်ဘၣ်အၢဖျးလီၤက့ၤကစၢ်မဲာ်သံဝဲန့ၣ် တၢ်အိၣ်ဖှိၣ်လၢမုၢ်မဆါတနံၤညါအံၤ တၢ်ကဲထီၣ်သးဒီးပပှၤကလုာ်သ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ် တၢ်တုၤလီၤတီၤလီၤလၢကစၢ်ယွၤအအိၣ်န့ၣ် စှၤလီၤ. ခီဖျိလၢစှၤလီၤမနုၤလဲၣ်န့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ပမၤဝဲဒၣ် electronic သ့ၣ်တဖၣ် ပတီၢ်ထီထီၣ်ရၤမး phone သ့ၣ်တဖၣ်ဘံၣ်တၢ်ပျး လၢဃုာ်ဒီးသရၣ်ဒိၣ်သမါထီသ့ၣ်တဖၣ်န့ၣ် ပျးလီၤ. ကၠီလၢဒီး phone ဂၤဖျၢၣ်ဂၤဖျၢၣ်ဂၤဖျၢၣ် လဲၤဘူၣ်ထီၣ်ဘါယွၤ ပမ့ၢ်တဲဘံၣ်လီၤမဲာ်န့ၣ် ဟးမၤမလီၤလီၤ ဟးကွၢ်ဟးတူဟးခွဲး သးတဆၢဆၢလၢ တၢ်ဘူၣ်တၢ်ဘါလၢၤဘၣ် ဟးကွၢ်နၢ်ကံၣ် ဟးကွၢ်နၢ်ကၠိ ဟဲကွၢ်ပှၤထိဝါမ့ၢ် ဟဲကွၢ်စိလ့အူထိဝါ ဟဲကွၢ်မနုၤဒု အဝဲန့ၣ် ရူထၣ်ထိဝါ ဟဲကွၢ် လဲၤဘူၣ်ထီၣ်ဘါယွၤနီၢ်နီၢ်န့ၣ် ပှၤကွၢ်တၢ်န့ၣ် တမ့ၢ်တၢ်အိၣ်ဖှိၣ်ဖိနီၤ ပှၤတၢ်အိၣ်ဖှိၣ်သရၣ်ဒၣ်လဲာ်ကွၢ်ဝဲတၢ်န့ၣ် အဃိန့ၣ် နလဲၤဘါယွၤ နလဲၤလၢတၢ်ကံးနူၢ်ကံးနၢ်န့ၣ် ကစၢ်ယွၤကဒိကနၣ်နၤ ကစၢ်ယွၤတဲဒၣ်လၢနကဘါထုကဖၣ် နမ့ၢ်ဟဲလၢယၤန့ၣ် ဟဲဂီၤဂီၤ ဟဲလၢမုၢ်နၤခီ ဟဲလၢတၢ်ဘှ့ၣ်တၢ်ဘှီၣ် သးဝဲန့ၣ် သးအိၣ်လၢတၢ်ဘှ့ၣ်တၢ်ဘှီၣ်လီၤ. အိၣ်တၢ်ဘှ့ၣ်တၢ်ဘှီၣ်လီၤ. တၢ်ကထူၣ်တၢ်ကထီ တၢ်ပူၤလူၤတၢ်ပလီၢ်တမၤဘၣ်. ဒ်သိးပှၤအကၢ်အိၣ်တနီၤတဲဝဲဒၣ် တံၤမုၢ်တီတဲဝဲဒၣ် တၢ်ခါဂီၤပှၤဂ့ၤ ပှၤဘါယွၤလီၤဃံၤပူၤပူၤဒူၣ်န့ၣ် နတဲပျးသးအခီပညီကၢ်လီၤတဲဝဲ ယတဟးဃုတၢ်အ့ၣ်လီၤလၢယၤတဂ့ၤနီၤ နမၤထီၣ်ပျဲသနာ်ကထီၣ်ကလီၤတၢ်ဂ့ၢ်တခါန့ၣ် ပှၤလီၤဃံၤဒူၣ်န့ၣ် မ့ၢ်အီၣ်အဂံၢ်ဘါပှဲၤဘၣ်လီၤဃံၤလီၤအသိးမ့ၢ်ဧါ ယတနမ့ၢ်အဲၣ်ဒိးစၢ်ဝါနဘၣ်လဲၤ နဟးသံကွၢ်လၢယၤ ယဲယမၤဘၣ်ဝဲလဲၣ် တမ့ၢ်လၢ ဒ်နအဲၣ်ဒိးသးဆီတလဲန့ၣ် နလဲၤဘၣ်လဲၤမၤ ယဲယသးတဆီတလဲဒံးဘၣ် အဃိန့ၣ် ယတမၤဒံးဘၣ်ယတ နီၢ်နီၢ်ဒ်ပတဲဆၢယၤတဂ့ၤဘၣ်မး ပကဲသးပှၢ်မး ပတဲလိာ်ကွဲလိာ်သး ပသ့ၣ်ညါလိာ်သး အဃိန့ၣ်န့ၣ် တၢ်အိၣ်ဖှိၣ်ပူၤခဲခဲန့ၣ် တၢ်လၢယသးဟ့ကတၢၢ်န့ၣ် တၢ်အိၣ်ဖှိၣ်ပှၤသးဟ့လိာ်သး ကွၢ်တလီၤလိာ်သးမး, ပှၤတဂၤအံၤန့ၣ် မ့ၢ်အသးဝံၣ်တၢ်သ့ဃီ, ပှၤတဂၤမ့ၢ်ဒိးတၢ်ဂ့ၤဃီ, မ့ၢ်ပှၤတဂၤမ့ၢ် နလဲၣ် ဟ့ၣ်တီၢ်မၤဘူၣ်ဆူၣ်ဃီ, မ့ၢ်ပှၤတဂၤဂုာ်ကျဲးစၢးဆူၣ်ဘၣ်, မ့ၢ်ပတြၢၤန့ၣ်ပတြၢၤတဂၤလီၤ. မ့ၢ်ကွၢ်တလီၤ ပှၤတဒူၣ်န့ၣ် အဲၣ်ဘၢဒၣ် ပှၤတဒူၣ်န့ၣ် ပာ်လၢတၢ်အိၣ်ဖှိၣ်ပူၤတဂ့ၤ ကဘၣ်ဟးတၢ်သိၣ်တၢ်သီကျၢၤ ကနၣ်မ့ၢ်တ့ဒီးဝဲ, ပှၤအီသံးအီမ့ၤအီယါတၢၢ်အီညါဖိသၣ်သ့ၣ်တဖၣ်န့ၣ် ဟဲတကဲတကဲတကဲဒိဂ့ၤတဲာ်ဘၣ်ဘၣ်, ဟးသူၣ်ဝဲလံာ်စီဆှံလံန့ၣ် တဆၢလံတဆၢဝံၤ ဟးတဲနါစိၤတၢ်, ပှၤသူၣ်ဘီၣ်သးစၢ်ဒီး လဲၤဘါယွၤတမုာ်လီၤ ဘါယွၤဒီး အိးထီၣ်လံာ်စီဆှံဒီး ဟီသရၣ်ယဲပှၤဂ့ၢ်ပှၤကျိၤလံာ်စီဆှံပူၤန့ၣ် တပာ်ဘၣ်ပာ်ဃုာ်လၢဖုဒံဘ့ၣ်အဂ့ၢ်ဘျီဒုးတဲနၤ, ပှၤခရံာ်ဖိန့ၣ်ကနၣ်တၢ်တမုာ်ဘၣ်, နလဲၤဟီသရၣ်န့ၣ် ဘၣ်ဟီသရၣ်ကစၢ်ယွၤအဂ့ၢ်လီၤ လၢတၢ်သးခုကစီၣ်အဂ့ၢ်လီၤ တၢ်စံၣ်တဲၤတဲလီၤ တမ့ၢ်တၢ်ကစီၣ်ဘၣ် တၢ်ကစီၣ်န့ၣ် ကိးမုၢ်နံၤန့ၣ် တၢ်ကစီၣ် တၢ်စံၣ်တဲၤတဲလီၤန့ၣ် လၢအပူၤကွံာ်မ့ၢ်ဂ့ၤ ခဲခဲမ့ၢ်ဂ့ၤ ဆူမဲာ်ညါမ့ၢ်တဲသိးကီၤလၤဝါန့ၣ် ကီၤလၤဝါတၢ်ကတိၤန့ၣ် သူဝဲဒၣ်တဒ်သိးကၢ်သိးပှၤဘၣ်. ပဝဲပှၤကညီဖိန့ၣ် မဟါကၢၤနီၤ လၢမဟါကၢၤန့ၣ် ပှဲၤနံၣ်လံလီၤသ့ၣ်ညါဘၣ်. လၢမဟါကၢၤယဲ အပူၤကွံာ် 2 နံၣ်ယဲ အပူၤကွံာ် 3 နံၣ် တၢ်တဒူၣ်န့ၣ် တနၤ အမုၢ်နံၤမုၢ်သီတအိၣ်ဘၣ် ကီၤလၤဝါဝဲတမၤယါန့ၣ်ဘၣ်. မဟါန့ၣ် မဟါတၢ်ကတိၤ တနံၤညါအံၤ ခဲမုၢ်ဆ့ၣ်တၢ်ကတိၤဆူမဲာ်ညါအသူဝဲဒၣ် ပဝဲအီၤဒီးမဟါန့ၣ်ဒ် မဟါကၢၤပအီၣ်ညါအံၤထံ တနံၤညါအီၣ်ညါအံၤထံ ခဲမုၢ်ဆ့ၣ်ပအီၣ်ညါအံၤထံလီၤသုန့ၣ် အခီပညီ ဒီးလၢတၢ်အိၣ်ဖှိၣ်ပူၤန့ၣ် ပမ့ၢ်ကွၢ်ကဒါက့ၤလၢတၢ်အိၣ်ဖှိၣ်ပှၤကွၢ်တၢ်သ့ၣ်တဖၣ်ဒုးမ့ၢ် တၢ်အိၣ်ဖှိၣ်ဖိလုၢ်အီၣ်လုၢ်အီတပှဲၤဘၣ်ဒီဒူၣ်ဘၣ်လဲၤမၤတၢ် နာ်က့ အဝဲသ့ၣ်တဖၣ်နာ်က့ ဒ်သိးလၢကန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဖှိၣ်ဖိအီၤန့ၣ် ဘၣ်ဂုာ်ကျဲးစၢးသု နသိကပိၤ အဝဲန့ၣ် နမဲာ်တဲးလဲးကပိၤမ့ၢ်လီၤပှီၤ နဘၣ်မၤပှဲၤ မၤဘံၣ်မၤဘၢက့ၤအီၤသၢ သိအီၤန့ၣ် သိလၢအညါဘီၣ်သ့ၣ်တဖၣ်န့ၣ် ကစၢ်ခရံာ်ဟးလူၤဃုဝဲလီၤမၢ်တဒုန့ၣ် လူၤဃုဝဲတုၤလၢအဘၣ်လီၤ. ပဝဲပသိဘီၣ်လီၤမၢ်ဒၣ်ဝဲလွံၢ်ဒုယဲၢ်ဒုဘၣ်နီတမံၤ သိဟဲဖှံထီၣ်ဒီဒူၣ်ဒံး တၢ်ကိၢ်ကီတအိၣ်ဘၣ်. အဃိန့ၣ် ကစၢ်ခရံာ်တဲဝဲဒ်လဲၣ်, သိလၢအလီၤမၢ်တဒုန့ၣ် အလုၢ်အပှ့ၤအိၣ် အလုၢ်အပှ့ၤအိၣ်ဒိၣ်ဒိၣ်မး တဲဝဲဒၣ် အဘၣ်မနုၤအဃိလဲၣ် အဝဲလဲၤဒၣ်န့ၣ် ကဘၣ်သဂၢၢ်ဒီးကလံၤမုၢ်တဝၤ ကဘၣ်သဂၢၢ်တၢ်ကီတၢ်ခဲ ကဘၣ်သဂၢၢ်ဒီးမူခိၣ်စူၤလီဖျး ကဘၣ်သဂၢၢ်ဒီးတၢ်မံၤလၤသ့ၣ်တဖၣ်လၢကအံၣ်အီၤ အဃိန့ၣ် အဝဲအဂီၢ်န့ၣ် တၢ်ဘၣ်ယိၣ်ဘၣ်ဘှီအိၣ်အဃိန့ၣ် သးဘၣ်လဲၤလူၤဝဲတုၤလၢအဘၣ်လီၤ. အိၣ်ဒီးတၢ်ပျံၤတၢ်ဖုးလီၤ. အဃိန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ပတၢ်ဘၣ်ယိၣ်ဘၣ်ဘှီန့ၣ် ပတပာ်ထီၣ်လၢကစၢ်ယွၤအပူၤဘၣ်န့ၣ် ပပာ်ထီၣ်လၢ န့ၣ်တဂၤအံၤ ပကမၤသံကွံာ်အီၤဝံၤမး ပကထီၣ်ခိၣ်နၢ် လၢအံၤပကဟံးက့ၤ ခီပညီဟးတမျးလိာ်သးယၢ်ခီယၢ်ပၤဒ်န့ၣ် တဂ့ၤဘၣ် ကစၢ်ယွၤတအဲၣ်ဘၣ်ဝဲန့ၣ် ကစၢ်ယွၤကဖျ့သုတဘျီ ကဖျ့သုမူနီၢ်တဘျီသုဒုဒု ကစၢ်ယွၤဟ့ၣ်သုတၢ်မၤလိတဘျီဘၣ်တဘျီ အဘျီဘၣ်တဘျီ ပယီၤဟဲကွံာ်လီၤလီၤ. မ့ၢ်အီၤလဲၣ်န့ၣ် ကစၢ်ယွၤပာ်မူန့ၢ်သုလီၤ. လၢအမနုၤဒုအဂီၢ်လဲၣ် လၢပဝဲပဘၣ်ဘှီလီၤက့ၤပသးအဂီၢ် ပမ့ၢ်တဘှီလီၤပသးတမံၤဘၣ်န့ၣ် အါထီၣ်လၢယဲၢ်ဝ့ၢ်အူတဂၤတွံၢ်သံလံဝဲန့ၣ် အဝဲန့ၣ် မ့ၢ်အီၤလဲၣ်လၢအူလၢတဂၤဘျီန့ၣ် လီၤတံၢ်ဒိၣ်လၢစဲးဖိ ယါဝဲဒၣ်တဘျီဘျီန့ၣ် သံလၢ ဟီၣ်ခိၣ်လီၢ်သ့ၣ်တဖၣ်န့ၣ် လီၤပျံၤလီၤပှီၤသံလၢအဆံ အဃိန့ၣ်န့ၣ် ပယီၤဆီၣ်သနံးပှၤဒ်အါ ပဝဲပှၤကညီဖိပလူၤမၤသံလိာ်သးဒ်ဒိၣ်ဒီး မၤမ့ၢ်ဆူၣ်သၢ အဝဲန့ၣ် ပယီၤမၤသံကီကီ သုမၤသံကီကီန့ၣ် အဝဲလၢာ်ချ့ ဒီး အါတက့ၢ်န့ၣ် ပတံၤပဒိၣ်ကွဲၤထူဝ့သ့ၣ်တဖၣ်နာ်က့န့ၣ် ပပာ်ကဲအီၤဒ်သိးခိၣ်နၢ်လုၢ်ဒိၣ်ပှ့ၤဒိၣ်လီၤ. နာ်က့အဝဲထီၣ်ဝဲဒၣ်အသီပှဲၤပှဲၤတနံၣ်ခံနံၣ်သၢနံၣ်န့ၣ် အတၢ်ရဲၣ်တၢ်ကျဲၤန့ၣ် ကဘၣ်မၤဃူမၤဖိးပှၤကလုာ်လီၤ. ပဆိကမိၣ်လၢအဝဲသ့ၣ်တဖၣ်အမံၤန့ၣ် ကညီဒီတကလုာ်စၢဖှိၣ်ကရၢန့ၣ် ပတပာ်သူၣ်ပာ်သးလၢအဝဲကလဲၤစၢဖှိၣ်ဒီးကီၢ်စၢဖှိၣ်ဘၣ်. ပတမုၢ်လၢ်ဘၣ်. အဘၣ်ဆၣ်သနာ်က့ အဝဲသ့ၣ်တဖၣ်လၢကဘၣ်စၢဖှိၣ်ထီၣ်က့ၤလၢကဒဲဒဲတမၤဘၣ်န့ၣ် အဝဲသ့ၣ်အဲၣ်ဒိးလဲၤစၢဖှိၣ်ထီၣ်လၢဘီမုၢ်စၢဖှိၣ်ကရၢ လၢ အဝဲန့ၣ် ကီၢ်စၢဖှိၣ်ဘျီန့ၣ် နဆိကမိၣ်ကွၢ်ခိၣ်နၢ်သ့ၣ်တဖၣ်န့ၣ် အအဲၣ်ပှၤကလုာ်ဒိၣ်မ့ၢ် အအဲၣ်လီၤသးဒိၣ်လဲၣ်. ခီပညီမ့ၢ်အဲၣ်ဒိးလဲၤလၢကီၢ်စၢဖှိၣ်ဟီန့ၣ် အဝဲသ့ၣ်တဖၣ်န့ၣ် မံၤကဖျါလၢကီၢ်စၢဖှိၣ်န့ၣ် ပှၤအါဂၤကပာ်ကဲအီၤ, အဝဲလိၣ်ဘၣ်ဝဲဒၣ်န့ၣ် လၢကလုာ်ဒူၣ်သ့ၣ်တဖၣ်ကပာ်ကဲအီၤ, မတၤမးတပာ်ကဲနၤဘၣ်ကွၢ်. ဘၣ်မနုၤဃိလဲၣ် သုတၢ်ဃူတၢ်ဖိးတအိၣ်ဘၣ်န့ၣ် ပှၤသ့ၣ်ညါလံ, ပှၤသ့ၣ်ညါလံတက့ၢ်လီၤ. သုကဘၣ်စၢဖှိၣ်ထီၣ်က့ၤ ပဝဲကညီဖိကဒဲဒဲလီၤမုၢ်လီၤဖး, လီၤဘျ့, ပှၤလီၤတီၤ, လီၤဘှံးလီၤဘှါလၢမိၢ်နုၢ်ထံ, ပှၤလီၤဒိ, ပှၤအီၣ်န့ၢ်ဘၣ်တၢ်အီၣ်လီၤထုး အံၤခဲအံၤ ဟ့ၣ်လီၤတၢ်ကလုၢ်ဒၣ် ပှၤတုၤလၢ ဃိၣ်လိာ်ကျိတကပၤ, ချိၣ်မ့ၢ်အီၣ်ချိၣ်မ့ၢ်သံန့ၣ် နအီၣ်နသံလီၤ. ချိၣ်မ့ၢ်တသံဘၣ်န့ၣ် နတသံဘၣ်. ကဲမ့ၢ်လံ ပှၤတဲပှၤတဲပျံၤတၢ်ဃိၣ်လိာ်ကျိန့ၣ် မနုၤမနုၤ အဝဲန့ၣ်ချိၣ်သ့ၣ်တဖၣ်န့ၣ်အီၣ်တန့ၢ်ဘၣ်. နသ့ဃၢၤနချီလၢထံလီၤချီကကနၤနီၣ်န့ၣ်လီၤ ပှၤအီၣ်ဝဲဒီဒူၣ်ဒီထၢလီၤ ဝဲတကယိၤစဲးအိၣ်. ဘၣ်ဆၣ်သနာ်က့ ပှၤအဲၣ်ဒိးမၤတၢ်ဝဲန့ၣ် သုသ့ၣ်ညါ ပယီၤတၢ်ရဲၣ်တၢ်ကျဲၤလီၤ. ပ ယီၤအဲၣ်ဒိးတီဝဲထံတဘိအံၤ, အဲၣ်ဒိးမၤဟးဂီၤဝဲဃိၣ်လိာ်ကျိတဘိအံၤတဘျုးမံၤ, လူလီၤဝဲတၢ်ဂၤစုၣ်ဂၤကျံသ့ၣ်တဖၣ်, မၤကွၢ်ဝဲဒၣ်မျိုးမျိုး တဲပျံၤတဲဖုးမျိုးမျိုး ဘၣ်မနုၤအဃိလဲၣ် အဝဲသ့ၣ်မ့ၢ်ဒိးလဲၣ် ထံကျိတဘိအံၤမ့ၢ်တကဆှီလၢၤဘၣ် ညၣ်မ့ၢ်တအိၣ်လၢၤဘၣ် တၢ်မုၢ်တအိၣ်လၢၤဘၣ်အဃိ ထံဖိကီၢ်ဖိကနးအဃိန့ၣ် ကတီတံၢ်ထံတမၢလီၤ. အဃိန့ၣ် ပယီၤတၢ်ရဲၣ်တၢ်ကျဲၤလဲၣ် ဟဲလၢကံၢ်မဲတကပၤ လဲၤထီၣ်လၢ ချင်းရိုင် တကပၤ လဲၤထီၣ်လၢ ထၢၣ်ဆ့လံတကပၤ လဲၤဆဲးကွၢ်ဝဲဒၣ်အ့ တၢ်တခါအံၤန့ၣ် ထံအိၣ်မနုၤဒ်အံၤ ကသံၣ်အိၣ်, ဟဲလီၤလၢသီၣ်လဲၤထၣ်တကပၤ ထီၣ်လၢ မဲၢ်ခးထၣ် မ့ၢ်လၢသူမှဲထၣ်တၢ်လီၢ်တဘျုးတီၤလၢဟးဆဲးကွၢ်ဝဲထံလီၤန့ၣ်, ထံတခါအံၤန့ၣ် မနုၤ အန့ၣ်ပယီၤပာ် ပှၤဟဲတၢ်ဒုးန့ၣ် အကဲ university အကၠိဝဲပှၤမၤဘၣ်တၢ်သမံသမိး အတက့ၢ်ပယီၤပာ်မး, ဘၣ်မနုၤအဃိလဲၣ် အဝဲန့ၣ်အိၣ်ဒီးထံဆၢကီၢ်ဆၢ အမ့ၢ်အိၣ်လၢ Vienna ကီၢ်ဒီး Vienna ပာ် အိၣ်လၢကီၢ်ပယီၤအကီၢ်ဆၢဝဲန့ၣ် ပယီၤပာ်လံမး ဒီပုၢ်ဝဲၢ်ဧၢ မ့ၢ်ဧါနီၤ. အဃိန့ၣ် ပှၤမၤတၢ်ကရၢကရိလၢကီၢ်ဆၢသ့ၣ်တဖၣ်န့ၣ် အါတက့ၢ်ပယီၤန့ၣ် ဟဲကဲသရၣ်လီၤ. ပဝဲပှၤကညီဖိဒီး ဘၣ်ကဲပျဲလီၤတၢ် တအဲၣ်ဒိးကဲသရၣ် မ့ၢ်ကဲသရၣ်ဒီး မိၣ်သးမၤသံလီၤသး, ပှၤမ့ၢ်ကဲသရၣ်ဒီး ဟိကဲ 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 တဟိကဲဘၣ် ပှၤယါနပျိသ့ မ့ၢ်ဧါနီၤ အဝဲန့ၣ်လီၤ. နလဲၤကဲယါဒီးကီၢ်စၢဖှိၣ်ဒီး နဘၣ်လဲၤကဲပှၤပျဲၢ်, ပှၤမ့ၢ်တဲနၤအီၣ်ဒီးအီၣ်, ပှၤမ့ၢ်တဲနၤမံဒီးမံ, ပှၤမ့ၢ်တဲနၤလဲၤဒီးလဲၤလီၤ အဝဲန့ၣ် နဘၣ်ကၠူလီၤ. သုဝဲသုကဲပှၤပျဲၢ်မုာ်ဧါ, ကဲပှၤပျဲၢ်မုာ်, သုးခိၣ်မ့ၢ်မုာ် နမၤတၢ်လၢထံချၢကီၢ်ချၢန့ၣ် ပှၤဟ့ၣ်နၤက့လါလဲပှဲၤပှဲၤ တနၣ်ရံၣ် တနံၤန့ၣ် 8 နၣ်ရံၣ်, တနံၤ 8 နၣ်ရံၣ်န့ၣ် အိၣ်ဘှံးဘၣ်ဒီး အိၣ်ဘှံးဘၣ်ခဲလၢာ်ခဲဆ့န့ၣ် ပာ်လီၤ အဝဲန့ၣ် 1 နၣ်ရံၣ်မး, ဂီၤခီန့ၣ် အဝဲန့ၣ် အီလၢဖးထံ 15 မံးနံး, မုၢ်ထူၣ်ထီၣ်တစဲးဖိန့ၣ် အီၣ်မ့ၤတခီနၣ်ရံၣ် ဒီးဟါလီၤခီန့ၣ် အီၣ်ကဒီးတၢ် 15 မံးနံး ခဲလၢာ်ခဲဆ့န့ၣ် ဟ့ၣ်ပှၤ 1 နၣ်ရံၣ် ပမၤတၢ်တနံၤန့ၣ် 7 နၣ်ရံၣ်လီၤ မ့ၢ်ဆိကမိၣ်ထီၣ်က့ၤဒ်နီၤ. အဃိန့ၣ်ဒီး ပပှၤတၢ်ဆၢကတီၢ်ဒီဒူၣ် လၢပှၤကလုာ်အဂီၢ်န့ၣ် ဒီးပသ့ၣ်ညါ ပထံပကီၢ်န့ၣ် လိၣ်ဘၣ်ဝဲဒၣ် ပပှၤကလုာ်သ့ၣ်တဖၣ်တၢ်ဂံၢ်တၢ်ဘါ, လိၣ်ဘၣ်စ့ၢ်ကီးပပှၤကလုာ်သ့ၣ်တဖၣ်န့ၣ် တၢ်တိစၢၤမၤစၢၤ ဃ့ထီၣ်, တနီၤန့ၣ်ဃ့ဝဲဘူး, တနီၤဃ့ဝဲတဘူၣ်ဘၣ်, တနီၤဃ့ဝဲဘူၣ်တလၢ, တနီၤန့ၣ် မၤအီၣ်ဂ့ၤဟၢဖၢဆၣ်အိၣ်ဒ်န့ၣ် လၢပပှၤကလုာ်အဖီခိၣ်န့ၣ် တၢ်တီတၢ်လိၤလၢပပှၤကလုာ်ကျါတအိၣ်ဘၣ်အဃိန့ၣ် တၢ်သိၣ်ပှၤတၢ်သီပှၤ ပှၤဟဲလံၣ်အီၣ်ပှၤ, ပှၤအဲၣ်ဒိးတီထံတမၢၢ်န့ၣ် ဖးယံာ်လံထံတမၢၢ်န့ၣ်, အဝဲန့ၣ် ပဘၣ်ပလီၢ်ပသး သုးခိၣ်ကျၢၢ်ဘီကၠီၣ်ဟဲန့ၣ် တဲဝဲဒ်လဲၣ်, ထံတမၢၢ်န့ၣ် ပတြီလၢပှၤတတီဝဲဘၣ်တမ့ၢ်ဘၣ်, ဆၢကတီၢ်တတုၤဒံးဘၣ် တဲဝဲဒၣ်, ဆၢကတီၢ်တတုၤဒံးဘၣ်, အဝဲန့ၣ် ဆၢကတီၢ်မ့ၢ်တုၤန့ၣ် အလၢ်လၢ်အိၣ်လၢကတီဝဲမး အဃိန့ၣ် တၢ်ဘၣ်ယိၣ်အိၣ်န့ၣ်ဧါ, ဘၣ်မနုၤဃိတၢ် မုာ်တၢ်ခုၣ်တအိၣ်ဒီး နလဲၤတီပူၤပၠးထံတမၢၢ်လၢ ကညီဖိလီၤဘျၢသံလၢာ်ဝဲန့ၣ်, အ့ၣ်လိာ်သးဟဲမးလီၤပှီၤဝံၤထံတမၢၢ်ဒ်တဲနၤ လၢအိၣ်တၢ်ဖးလၢ်ဒူၣ်ဒီးထွံၣ်သံလၢာ်လံဝဲန့ၣ်, တညီဘၣ် တၢ်တဟ့ၣ်ဘၣ်တၢ်နီတမံၤဘၣ် စးထီၣ်လၢ အဝဲန့ၣ်သုးခိၣ်ကျၢၢ်ဘိမၠးပၢတၢ်မ့ၢ်ဂ့ၤ တုၤလၢခဲအံၤအဒိနီၤ တဆီဆီန့ၣ်, ဝဲပချုးန့ၢ်လၢသုးခိၣ်ကျၢၢ်ဘိမၠးအဃိ ဘၣ်တဲသုးခိၣ်ကျၢၢ်ဘိမၠးပၢတၢ်ကၠိခဲန့ၣ်, ကီၢ်သူလ့ၤအတိၤလၢဘံလၢ်မံၤတအိၣ်နီတဘိဒံးဘၣ် ဃိၣ်လိာ်ကျိတိၤတဘိလၢကတ့ထီၣ်ဝဲလၢဘံလၢ်မံၤတအိၣ်ဒံးဘၣ်, ပှဲၤလိာ်ကျိတိၤ ပျ့ၣ်လိာ်ကျိ ဘုလိာ်ကျိ ထံကဲမ့ၢ်ထံကျိသ့ၣ်တဖၣ်န့ၣ်, သူမှဲကျိန့ၣ် အတိၤန့ၣ် မ့ၢ်ဒၣ်ပယီၤသ့ၣ်တဖၣ်တ့ဝဲဒၣ်, တၢ်ရ့လိာ်မုာ်လိာ်လၢမၠၣ်ဝတံၤ တိၤတၢ်ရ့လိာ်မုာ်နီၣ်ဂံၢ် 1 နီၣ်ဂံၢ် 2 ကိးဒ်မ့ၢ်မံၤ, နကွၢ်လၢအဖီခိၣ်န့ၣ် အိၣ်ထဲပယီၤကျိာ် အိၣ်ထဲပယီၤနီတယၢ် ပှၤကညီနီတယၢ်လိာ်ယၤဝဲန့ၣ်, ကရင်ပြည်နယ် ကရင်လာစစ်ရမယ်လေ မဟုတ်လား ကရင်ပြည်နယ် ဘာဖြစ်လို့ ဗမာလာစစ်လဲ, အဝဲန့ၣ်လွဲလံသၢ မတၤတဂၤဒိၣ်စိလီၤ, ပယီၤဒိၣ်စိယၤ, ကလဲၤလၢကီၢ်စၢဖှိၣ်တဒူၣ်န့ၣ် အဆိကမိၣ်ဝဲကလဲၤကီၢ်စၢဖှိၣ်န့ၣ် ပှၤကဟ့ၣ်လီၤသု တၢ်ဂ့ၤတၢ်ဝါ ပှၤကဟ့ၣ်လီၤသုတၢ်ဘီက့ၤဂၤက့ၤ သုဘၣ်လံာ်လၢသုဆံးကၤလိာ်လီၤဝဲန့ၣ် သုဘၣ်ကဲပယီၤပှၤလီၤ. တန့ၢ်ဘၣ် ကလဲၤဖဲလဲၣ်တန့ၢ်ဘၣ်, တန့ၢ်ဘၣ် သံဒ်တၢ်မုၢ်လၢ်တအိၣ်လၢၤဘၣ်. ဒ်သိးယတဲမုၢ်ကတၢ်ခီၣ်ထံးန့ၣ် ပှၤတဂၤအံၤန့ၣ် ပှၤမ့ၢ်ထုးထီၣ်က့ၤပဲာ်လိဘျီန့ၣ် ကသံၣ်ဘျီန့ၣ် 3 မံးနံး 4 မံးနံး နကလံၤတဲာ်လီၤ. အဃိန့ၣ် ခဲအံၤန့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢ KNU ခိၣ်နၢ်သ့ၣ်တဖၣ်အံၤန့ၣ် တၢ်ကဟဲစူၤလီၤ, တဲဝဲ တၢ်ကဟဲစူၤလီၤဒီး တဲဝဲလီၤတံၢ်လီၤ တၢ်ဟဲစူၤလီၤလံဧါ သ့ၣ်ညါဘၣ် မဟါကတၢ်ကတဲဝဲကစူၤလီၤဒီး ဦးလှစော တဲဒၣ် လာကြည့်မယ် တီနံ တဲဝဲဒၣ် မူတီနံ မ့ၢ် ခင်ဗျား ဘာပဲပြောပြော မလာရင် မင်းက ဗုံးလာကြဲမယ် မင်းအိမ်ပေါ်မှာ တဲဝဲ အိၣ်ပြီ, န့ၣ် ဗိုလ်လှစော ဗိုလ်လှစော ယၤ အဝဲဒၣ်တၢ်ကဟဲကဲဝဲတၢ်တၢ်အိၣ်ဒီး အဝဲပကလဲၤကဲမးလီၤ. ပဝဲဟီဒီး ပမိၣ်သးလဲၤဘျးကဲထီၣ်လၢအမိၢ်အပၢ်, တၢ်တတူၢ်လိာ်ဝဲဒၣ် တမ့ၢ်အဂ့ၤထံရူၢ်ကီၢ်သဲးလၢမူနီၢ်န့ၣ်ဧါ, ထဲပှၤကဟဲကဲနၤလဲၣ်လဲၣ်ဒီး န့ၢ်အီၤလၢပှၤကကဲနၤဒီး နကက့ၤကဲက့ၤလၢနပှၤကလုာ် တဘၣ်နီတစဲးဒီးသုတၢ်အံၤ. အဃိန့ၣ် ဘၣ်မၢသုးခိၣ်ဆံၣ်သူးပၢတၢ်လီၤန့ၣ် ယတၢ်ဂ့ၢ်တနံၤညါမ့ၢ်တၢ်ဂ့ၢ်ဝဲန့ၣ်လီၤ. စံးဘျုးက့ၤဒီပုၢ်ဝဲၢ်မိၢ်ပၢ်ခိၣ်နၢ်ကိးဒံကိးဂၤဒဲးနီၤ, လၢတၢ်အိၣ်ဖှိၣ်ပူၤသ့ၣ်တဖၣ်မုၢ်ကပတဲန့ၣ် မၤဂ့ၤထီၣ်က့ၤ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် သုဝဲသုဘၣ်လုၢ်အီၣ်လုၢ်အီတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်ဘၣ်လုၢ်လီၤအီၣ်ကစၢ်သးဘျီန့ၣ် လဲၤဘျၣ်ကျီၢ်လဲၤဘၣ်ပနၢ်ဘျီန့ၣ် ဘျီကီၢ်သးကွံတၢ်ဘျၣ်ပူၤသုဘ့ၣ်နီၤ, ဘၣ်လဲၤဘျၣ်ဆီဘၣ်လဲၤဘျၣ်ကျီၢ်အိၣ်မး ထီၣ်သ့ၣ်တဖၣ်န့ၣ်, သုမ့ၢ်လုၢ်အီၣ်လုၢ်အီတၢ်အိၣ်ဖှိၣ်သရၣ်မ့ၢ်ပှဲၤန့ၣ် တၢ်အိၣ်ဖှိၣ်တဖျၢၣ်န့ၣ်, တၢ်အိၣ်ဖှိၣ်ဖိမ့ၢ်အိၣ်အဒူၣ် 100 လီၤန့ၣ် တၢ်အိၣ်ဖှိၣ်သရၣ်သုလုၢ်အီၣ်န့ၢ်ဝဲသ့ တဂၤဟံၣ်တဖျၢၣ်တမၢဒၣ်, အဒူၣ် 100 န့ၢ်လံဒီး 100,000, နဟ့ၣ်လီၤတၢ်အိၣ်ဖှိၣ်သရၣ်တလါတကလး, နတၢ်အိၣ်ဖှိၣ်သရၣ်လိၣ်လဲၤမၤတၢ်, လိၣ်လဲၤပျီတၢ်ဝဲ, အဝဲသ့ၣ်တဖၣ်နာ်က့ ကဖးလံာ်စီဆှံအါထီၣ်, နကဖးထုကလုၢ်ကထါတအါထီၣ်ဘျီဒီး, ကဘါထုကဖၣ်လၢသုဂီၢ်ဒီး ခီပညီ တၢ်ဆိၣ်ဂ့ၤဆိၣ်ဝါ တၢ်ဘံၣ်တၢ်ဘၢလၢ ကစၢ်ယွၤကဟုကယာ်လၢတၢ်အိၣ်ဖှိၣ်ပူၤကဒိၣ်ထီၣ်ဝဲန့ၣ်, တမ့ၢ်လၢကဲ, တၢ်အိၣ်ဖှိၣ်သရၣ်မ့ၢ်ဃ့စ့, မ့ၢ်ဟ့ၣ်တၢ်အိၣ်ဖှိၣ်သရၣ်စ့လၢအိၣ်ဘၣ်, မ့ၢ်လဲၤလၢမနုၤဒုမနုၤဒုန့ၣ် စ့အိၣ်ထီၣ်ရၤမးန့ၣ်, အဃိတၢ်အိၣ်ဖှိၣ်သရၣ်ဘၣ်လဲၤတူၢ်ငါ လၢထံချၢကီၢ်ချၢန့ၣ် အိၣ် အဝဲန့ၣ်တဂ့ၤဘၣ် တဂ့ၤဘၣ် ယဲတစဲးဘၣ် ယဲတၢ်အိၣ်ဖှိၣ်သရၣ်မ့ၢ်အိၣ်ဒီး, ကၢ်သိးပဝဲပကိးလီၤဝဲတၢ်အိၣ်ဖှိၣ်သရၣ်အံၤ, တၢ်အိၣ်ဖှိၣ်သရၣ်ခံဂၤ, တလိၣ်လဲၤမၤတၢ်ဘၣ်အဝဲသ့ၣ်, သုဝဲသုဘၣ်ဖးလံာ်စီဆှံ, သုဘၣ်ကွၢ်လံာ်စီဆှံ, တနွံန့ၣ်တနွံန့ၣ် သုဘၣ်စံၣ်တဲၤတဲလီၤလၢအမ့ၢ်ဟဲတီလၢပပှၤလၢတၢ်အိၣ်ဖှိၣ်ပူၤအဂီၢ် ကၢ်သိးဝဲပှၤတဘျီတခီၣ်န့ၣ် ပတလဲၤပၢန့ၣ်လၢတနွံပၢန့ၣ်တလါတဘျီ, တလါတဘျီ မ့မ့ၢ်လွံၢ်ပီၢ်လွံၢ်ပီၢ် မ့ၢ်ယဲၢ်ပီၢ်ယဲၢ်ပီၢ် မ့ၢ်တမၢတမၢယါန့ၣ်, ပၢန့ၣ်ယါန့ၣ်, အါတက့ၢ်ပၢန့ၣ်ယါန့ၣ် လွံၢ်ပီၢ်ယဲၢ်ပီၢ်ယါန့ၣ်, အစှၤကတၢၢ်ယါန့ၣ်, ပၢန့ၣ်တလါတဘျီဒ်န့ၣ်, တမ့ၢ်လၢလဲၤပၢတနွံတဘျီတနွံတဘျီဘၣ်. တၢ်အိၣ်ဖှိၣ်သရၣ်တဂၤန့ၣ် လၢဖဲန့ၣ် ပဟ့ၣ်အီၤန့ၣ် အစှၤကတၢၢ်န့ၣ် တၢ်အိၣ်ဖှိၣ်ဒီဒူၣ်ဒၣ်, အိၣ်ဒီဒူၣ်န့ၣ် ဟ့ၣ်လီၤန့ၣ် တလါန့ၣ် ခံဂၤန့ၣ် သူဘၣ်ဝဲဒၣ် အကလးဆူဖီခိၣ်လီၤ တဂၤတဂၤန့ၣ်, အီဝဲတလိၣ်လဲၤမၤတၢ်, တလါတကလးဘျဲၣ်န့ၣ် ဟ့ၣ်ဟံၣ်ပှ့ၤဃီပှ့ၤန့ၣ် ဟ့ၣ်စ့လီၤ. အဃိန့ၣ် ကၢ်သိးလၢဖုဝါခိၣ်တၢ်လီၢ် ယသကိးဒီဒူၣ် တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ဘၣ်လဲၤမၤတၢ် ပနၢ်ဟူသးတမုာ်ဘၣ်မး. သုတၢ်အိၣ်ဖှိၣ်ဖိန့ၣ် သုမူဒါလၢသုဘၣ်လုၢ်အီၣ်တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်မူဒါန့ၣ် ဘၣ်လုၢ်အီၣ်သုလၢသူၣ်လၢသး, တမ့ၢ်လၢဘၣ်လဲၤဆူၣ်န့ၢ်သုဆံးကၤ ဘၣ်လဲၤခွဲးန့ၢ်သုဟံၣ်တမ့ၢ်ဘၣ်. အဝဲဘၣ်လုၢ်အီၣ်သုလၢသူၣ်လၢသးအဃိန့ၣ် သုမ့ၢ်ဟ့ၣ်အီၤတၢ်မ့ၢ်ပှဲၤမး, ကဘၣ်အီၣ်သိနုၢ်ထံက့ၤ တမ့ၢ်ဧါ. အဃိန့ၣ် ဘၣ်ကွၢ်သိ, ပှၤကွၢ်သိတဒုးအီၣ်သိနုၢ်ထံဘျီ အဝဲသ့ၣ်တဖၣ်လီၤဒိသံလၢယဲမ့ၢ်ဧါ, ဘၣ်ဟးအီၣ်က့ၤကျီၢ်နုၢ်ထံမးပ့ၢ်ဘၣ်. အဃိန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်နာ်က့န့ၣ် လိၣ်က့ၤ သုတၢ်အိၣ်ဖှိၣ်သရၣ်န့ၣ် ဒ်သိးလၢတအဲၣ်ဒိးမၤလၢတၢ်ချၢဘၣ်န့ၣ်, သုဘၣ်ဟ့ၣ်ဝဲဒၣ်တၢ်အိၣ်ဖှိၣ်သရၣ်ဒ်သိးလၢမၤစၢၤတိၢ်စၢၤမၤစၢၤလီၤတံၢ်လီၤဆဲး, သုဘၣ်ဆၢတဲာ်တလါခံပီၢ်, တလါတပီၢ် ပဘၣ်ပာ်လီၤတံၢ်လီၤဆဲး တုၤလၢတၢ်အိၣ်ဖှိၣ်သရၣ် ပဘၣ်လုၢ်အီၣ်လုၢ်အီဝဲသ့ၣ်လီၤ. ပတၢ်မၤလၢသူၣ်လၢသးတမ့ၢ်အဝဲဘၣ်, လၢနီၢ်ခိလီၤဆီဆီ နီၢ်သးလီၤဆီဆီမး. သုမ့ၢ်မၤဒ်သိးယတဲမုၢ်ကၢၤန့ၣ်, တၢ်အိၣ်ဖှိၣ်သရၣ်သ့ၣ်တဖၣ်နာ်က့န့ၣ် ကရ့လိာ်သးဒီးယွၤအါထီၣ်, ကပာ်စီဆှံသးအါထီၣ်, ကဘါထုကဖၣ်ကအါထီၣ်, အသူၣ်ဂ့ၤသးဝါကအါထီၣ်က့ၤ. နမၤလၢတနံၤနံၤလဲၤဘျၣ်ထီၣ်ညၣ်ကျီညၣ် ဟဲက့ၤကနၣ်ပၠးတၢ်ကစီၣ် ဟဲပှံၤလီၤလီၤန့ၣ်, သီနီၣ်ရံၣ်နီၤ, တၢ်အိၣ်ဖှိၣ်သရၣ်ကယါလၢ်လီၤ အိၣ်ဝဲဒၣ်တနီၤက့ၤနီၤ. အဃိန့ၣ် လိၣ်တညီဘၣ်. မၤမုာ်နီၤ ဖိသ့ၣ်လံၤသ့ၣ်ဧၢ, ပတဲပၠးသုတၢ်ဒိတၢ်တဲာ်သ့ၣ်တဖၣ်အံၤန့ၣ် အါမးလၢပပှၤကလုာ်သ့ၣ်တဖၣ် ဝံၤမနုၤအဃိလဲၣ် ယအိၣ်ဖဲန့ၣ် ယရ့လိာ်သးဒီးပှၤကညီန့ၣ်ကးလီၤ. ယရ့လိာ်သးလၢကလုာ်ဂၤသ့ၣ်တဖၣ်ဒ်သိး Philippines, Indonesian, Malaysian, အိၣ် community တၢ်လီၢ်န့ၣ် အိၣ်ဘၣ်န့ၣ်ဒီး မနုၤလဲၣ် ထံကီၢ်တဘ့ၣ်အံၤ ပှၤထူလံၤဖိ ဒီးကလုာ်ဒူၣ်သ့ၣ်တဖၣ် အိၣ်ဒီဒူၣ်လီၤထဲ, ရ့ဘၣ်အဝဲသ့ၣ်တဖၣ် တၢ်ကညီအတဝၢအသဝီသ့ၣ်တဖၣ်န့ၣ်, အတဝၢတၢ်အိၣ်သးမၤသးဒ်လဲၣ်, အဝဲသ့ၣ်တဖၣ်ဂုာ်ကျဲးစၢးထဲးဂံၢ်ထဲးဘါလၢတဝၢဒ်လဲၣ်. ကလီၤ ကၢ်သိးယၤန့ၣ် ယသရၣ်မုၣ်န့ၣ် ကၢ်သိးယဲယမါန့ၣ် မ့ၢ်အိၣ်ဘၣ်ဖုးလၢပပှၤကညီအကျါန့ၣ် အဝဲသ့ၣ်ပတီၢ်ထီန့ၢ်ပှၤမး, ယဲယမါတီၤ 10 တီၤ 10 ဘျဲၣ်, ပလူၤအီၤချုးဝဲပှၤလၢခံတီၤတကုာ်လၢန့ၣ် ပမါဒ်တီၤ 10 ဘျဲၣ်. အဝဲမ့ၢ်ဘၣ်ဃးဒီးမိၢ်မး ဘၣ်ဃးလၢဖိ, ကသံၣ်ကသီ ကသါကသံၣ်, ဘၣ်ဃးလၢကသံၣ်ကသီသ့ၣ်တဖၣ်န့ၣ် နၢ်ပၢၢ်ဝဲလၢကၠီလီၤ. အဝဲကဲကသံၣ်သရၣ်မုၣ်လၢဒၢးပူၤလၢကၠီလီၤ မ့ၢ်ဧါ. ဒီး ခီပညီလၢယအဲၣ်ဒိးတဲန့ၣ် ပဝဲပအိၣ်လၢထံကီၢ်ချၢဘ့ၣ်န့ၣ် ပမ့ၢ်အိၣ်လၢပှၤကညီအကျါ, ပမ့ၢ်ဆၢသုလၢပှၤကညီ တဲန့ၢ်စၢၤယၤ ကလီၤဝါဖျၢၣ်မး နမ့ၢ်လဲၤနဘၣ်ကိးဝဲဒၣ်စ့ကပၠးဒီယုၢ် နတိတဲမုၢ်တအိၣ်ဘၣ် ဒီပုၢ်ဝဲၢ်, ယဲယတမ့ၢ်ယကျၢၤ, ယမိၢ်န့ၣ်တဲကလီၤဘၣ်တၢ်ဝဲသ့ၣ်ဖျိထီၣ်ဖျိထီၣ် လံာ်စီဆှံကၠိလၢဘဲကျိာ် ကလီၤဝါတီၤလဲၤလဲၤလီၤ, အတၢ်ကူၣ်ဘၣ်ကူၣ်သ့အိၣ်ဒီး ခိၣ်နၢ်ဖိလံၤ ကလီၤဝါဝဲတတူၢ်န့ၢ်အီၤဒီး ပမိၢ်, ပဘၣ်ကၢ်ပမိၢ်သ့ဝဲလဲၣ် မ့ၢ်ဧါ, နာ်က့ကလီၤဝါဟဲအိၣ်လၢပဒၢးအိၣ်, နကလီၤဝါကျိာ်နာ်က့ ပူၤတိၢ်ပူၤတိၢ်န့ၣ် တဲဘၣ်က့ၤ ရှဲန့ၢ်ဝဲ ဖီၣ်ကၢ်န့ၣ်မး ဟဲတုၤလၢထံချၢကီၢ်ချၢန့ၣ် ကစၢ်ဘၣ်ဂုာ်ကျဲးစၢး ဆၢတဲာ်လီၤသး ယဲဒ်တအိၣ်လၢပှၤကညီကျါဘၣ် ယကမၤလၢကလီၤဝါကျါလီၤ. ဒ်သိးပထီၣ်တၢ်မၤလိလၢပတကျဲၤန့ၣ်လီၤ. နမ့ၢ်ဟဲန့ၣ် နဘၣ်ကွၢ်ဒၢးလၢအညါပြဲ ဒၢးလၢတဂ့ၤတဝါဘၣ်ဒ်န့ၣ်, နဟဲလၢနဘၣ်ရ့လိာ်သးဒီးပှၤနု တၢ်မၤလိပူၤန့ၣ်တဲယဲန့ၣ်, ဟဲတုၤဘျီဃီတၢ်ဆိၣ်ဂ့ၤယဲလီၤနၤ ထံၣ်ဒဲးတဖျၢၣ်န့ၣ် တရူးဒဲး အဝဲတရူး, တယၤဘါတရူးဒဲး အဝဲယါနၤလီၤ, အဝဲယါနၤလၢဖီခိၣ်တကွဲးလီၤ ဂ့ၤတဂ့ၤသ့ၣ်ညါဘၣ်, တၢ်ဆိၣ်ဂ့ၤတဆီဆီန့ၣ် ခဲလၢာ်ခဲဆ့န့ၣ်, ဖံးတၢ်မၤတၢ်ဟဲတဆီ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  ကစၢ်မၤလိကစၢ်, ဒ်သိးနကသ့ၣ်ညါကလီၤဝါကျိာ်န့ၣ်, နဟဲလၢကလီၤဝါကီၢ် တၢ်ခွဲးတၢ်ယာ်ဂ့ၤလဲၤလဲၣ်မ့ၢ်, လၢညါကအီၣ်မီၤထူအီၣ်မီၤခွါ က့လၢမီၤထူန့ၣ် သကိးရၣ် တမ့ၢ်နအီၣ်မီၤထူသကိး, တအီၣ်လၢမီၤထူလၢသကိးတအိၣ်ဒီးနၤ, လီၤတမ့ၢ်အိၣ်တၢ်ခါန့ၣ်, လီၤဆီစဲးဖိ, မၤလိန့ၢ်ကလီၤဝါ, ယဲယသရၣ်မုၣ်န့ၣ် မၤဝဲတမံၤ ယဲယမၤတမံၤ ခီပညီပနၢ်ပၢၢ်လၢပလဲၤပက့ၤပကစၢ်ဂီၢ်ဒီး OK လီၤမး, ဟံၣ်ဖိဃီဖိဂီၢ်န့ၣ် နၢ်ပၢၢ်လီၤမး, ပမ့ၢ်အိၣ်ဘၣ်ဖုးလၢပပှၤကညီကျါန့ၣ် ပဘၣ်လဲၤဆၢသရၣ်မုၣ်တဂၤ ပဘၣ်လဲၤဆၢသရၣ်ထီဘိလီၤန့ၣ်, ပ ပကသ့ထီၣ်ပကတိၢ်တဲလီၤမနုၤလဲၣ်, ပအိၣ်လၢထံကျိကီၢ်ကျိလံ ပကဘၣ်ကသါလၢပခီၣ်ဒ့သၢမ့ၢ်ဧါ, ပဘၣ်ဂုာ်ကျဲးစၢးသၢ, ပတဂုာ်ကျဲးစၢးဘၣ် ပဟးကသါလၢပမၢပှၤဒူၣ်န့ၣ်မၤကဘျီဒီး, ပအိၣ်လၢထံကျိကီၢ်ချၢအိၣ်ဘျီ က့ၤအိၣ်လၢန့ၣ်သးယဲလၢဒဲကဝီၤပူၤ, နက့ၤအိၣ်လၢကစၢၢ်ခိၣ်သးယဲမ့ၢ်ဧါ, တၢ်ဆီတလဲကဘၣ်အိၣ်မးယဲလီၤ တဲဒီပုၢ်ဝဲၢ်သ့ၣ်တဖၣ်န့ၣ် ကဲသိးဝဲပတဲတဲလံဘၣ် ဖဲပဖိပလံၤမ့ၢ်ဘၣ်တမံၤမံၤ မ့ၢ်ကသံၣ်ကသီလိၣ်မနုၤမနုၤလဲၣ်န့ၣ် ကဲသိးဆိက့ဆါဘီကဲနမ့ၢ်န့ၣ်, ယသရၣ်မုၣ်လၢနၤကနၤလီၤ, ကသံၣ်ကသီအိၣ်လၢပှဲၤလီၤ, သီခံသီမ့ၢ်လၢ ဘၣ်လၢလူၤထွဲမၤထွဲကသံၣ်သရၣ်န့ၣ် လူၤထွဲမၤထွဲမၤဝဲခဲလၢာ်လီၤ, အနၢ်ပၢၢ်ကသံၣ်ကသီဒ်မ့ၢ်တဲဒ်သိးသံၣ်သရၣ်မုၣ်တဂၤလီၤ. အဃိန့ၣ်န့ၣ် ဂ့ၤတမံၤ, အဝဲန့ၣ်တဲလီၤ မ့ၢ်အိၣ်လၢပှၤကညီကျါဒီး တမ့ၢ်လၢအသ့ထဲန့ၣ်ညါဘၣ်. နဘၣ်နၢ်ပၢၢ်န့ၣ် အိၣ်လၢကလီၤဝါကျါန့ၣ် နဘၣ်သ့န့ၢ်ကလီၤဝါတမ့ၢ်ဘၣ်မး နဘၣ်နၢ်ပၢၢ်ကလီၤဝါသ့ၣ်တဖၣ်တၢ်အိၣ်သး, တလိၣ်လၢနဘၣ်နသ့န့ၢ်အီၤဝဲတအဲၣ်ဘၣ်ကလီၤဝါန့ၣ် နဘၣ်နၢ်ပၢၢ်အဝဲသ့ၣ်တဖၣ်တၢ်အိၣ်သးဒီး အဝဲသ့ၣ်တဖၣ်ကနာ်န့ၢ်နၤအဂီၢ်န့ၣ် နဘၣ်ဂုာ်ကျဲးစၢးအိၣ်မူမူနီၤ, အဝဲသ့ၣ်တဖၣ်န့ၣ်နာ်န့ၢ်နၤတဘျီလီၤ. အတနာ်နၤခံဘျီဘၣ်ကလီၤဝါန့ၣ် ဒီးကလီၤဝါနာ်က့န့ၣ် အဝဲခိၣ်နူာ်တပှဲၤဘၣ်အိၣ်ဒီဒူၣ်ယံၤလီၤ. နတဘၣ်ဆိကမိၣ်ဒိၣ်အီၤခဲလၢာ်ဘၣ် ကလီၤဝါန့ၣ် အိၣ်လၢတပီၤကျိၤပီၤကျဲဘၣ်အါတက့ၢ်ယံၤလီၤ. အဃိန့ၣ်န့ၣ် ဒ်သိးပဝဲပှၤကညီလီၤ ဒ်န့ၣ်လီၤ. အဃိန့ၣ် တလိၣ်ဆိကမိၣ်ဒိၣ်အီၤဘၣ် တလိၣ်ဆိကမိၣ်ဆံးအီၤဘၣ်. နာ်က့သ့ၣ်ပာ်ကဲလီၤသး စိၤဆၢကတီၢ်ခဲအံၤ ပအိၣ်မူဘၣ်န့ၣ် ပှၤသးစၢ်ဖိသ့ၣ်တဖၣ်ခ့မး, ဘီဘံၣ်လီၤလူၤခ့မး. နကွၢ်တၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ် အမၤထီၣ်ဝဲဒၣ်မံၤဘျီပပၢ်, ကနၣ်မုာ်က့ၤ, ယဲယကနၣ်မုာ်ခဲလၢာ်လီၤ. မၤနာ်က့မၤသီသီဒိၣ်ဒိၣ်တဂ့ၤ မၤဝဲ ပကနၣ်မုာ်ဘၣ်လံ. ပှၤကညီတနီၤဒ့ဒၣ်, ဒ့ဒၣ်, တၢ်လၢတၢ်ဒ့န့ၣ် နဒ့ဒၣ်န့ၣ် တမ့ၢ်လၢနကစၢ်ဘၣ်နၢ်ဟူဒိၣ်ဒိၣ်မး, နဒ့ဒၣ်မုာ်တမ့ၢ်ဘၣ်. တနီၤနီၤဒ့ဒၣ်န့ၣ် ကၢ်သိးလံာ်, ဒ့ဝဲဒၣ်လံာ်တဖၣ်န့ၣ် မ့ၢ်သိးဒ့ဝဲလၢသီၣ်ဒိၣ်ဒိၣ်လၢကစၢ်နၢ်ဟူဝဲန့ၣ်, တုၤနဒ့တုၤလၢနကစၢ်နၢ်ဟူဘျီန့ၣ် တၢ်ဒ့လၢအဂၤသ့ၣ်တဖၣ်န့ၣ်မး, န respect ကန့ၢ်ဒံး နနၢ်ဟူဒံး နဘၣ် respect လီၤမး တခါတခါန့ၣ်, drum လၢအလီၢ် bass လၢအလီၢ် rhythm လၢအလီၢ် keyboard လၢအလီၢ် တယီလၢအလီၢ် တအ့လၢအလီၢ်, တအ့ရှ့လၢအလီၢ် တခါလၢအလီၢ် ဘၣ် respect လီၤ ခါခါခါ, lead လၢအလီၢ် ပှၤသးဝံၣ်တၢ်ဖိလၢ harmony လၢအလီၢ်, နနလၢမၤပှ့ၤန guitar ဘျီတဂၤဘျီဒီး တၢ်လၢအဂၤသ့ၣ်တဖၣ်ကသီလံ. န speaker ဒီးအဝးမ့ၢ်ကဝးမ့ၢ်ကၢဘျီဒီး တနၢ်ပၢၢ် speaker တနၢ်ပၢၢ် mixer နီတခါ, mixer န့ၣ် မ့မ့ၢ် 1000 အ speaker မ့မ့ၢ်လၢ 5000 ဒီး mixer ဟ့ၣ်လီၤတန့ၢ်ဒီး mixer လၢမ့ၢ်မၤကၢ်လီၤ. န mixer မ့မ့ၢ် 1000 န့ၣ် န speaker န့ၣ် ဘၣ်မ့ၢ်ဝဲဒၣ် 500 တဲန့ၣ်လီၤ. ခံဖျၢၣ်န့ၣ် 1000 မး အဝဲန့ၣ်ဘၣ်မၤလၢကဘၣ်အဂီၢ်, န mixer အိၣ်လီၤ, န mixer အိၣ် 1000 န့ၣ် လဲၤမၤ speaker လၢတပၤ 5000 ဘျီဒီး အဟ့ၣ်လီၤဝဲတန့ၢ်လၢၤဒီး န့ၣ်အိၣ်ဝဲမး, တနၢ်ပၢၢ်ဘၣ် အိၣ်ပှ့ၤပှ့ၤပှ့ၤတနၢ်ပၢၢ်ဘၣ်. ပပှ့ၤဒၣ်န့ၣ် ပကဘၣ်နၢ်ပၢၢ်အီၤ, ကၢ်သိး mixer ခီပညီပမၤဝဲဒၣ် FD ဝဲဒၣ်တၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ် ပဘၣ် respect လီၤ ဒဲဒဲဝံသ့ၣ်တဖၣ်ပနၢ်ပၢၢ်မး, တ့နၤကၠီယဲနဘျီသီၣ်နၤကၠီ နကနၣ်တမုာ်ဘၣ်, နအိၣ်ကမျၢၢ်ဖိန့ၣ်ကနၣ်တမုာ်, လံာ်ဘျီသီၣ်တလၢဒိၣ်တလၢကနၣ်တမုာ်ဘၣ်. အဃိန့ၣ် ဘၣ်ရ့အသီၣ်, နမ့ၢ်ဒ်န့ၣ်မၤဆံးလီၤ, ခဲလၢာ်ခဲဆ့မး သီၣ်ကမုာ်ကကဲထီၣ် music တခါန့ၣ် ပှၤထၢဖှိၣ်န့ၢ်ဝဲတၢ်ဒ့တၢ်အူသ့ၣ်တဖၣ်န့ၣ်လီၤ. အဃိန့ၣ် ကဘၣ်မၤသကိးတၢ် လၢပစိၤပဆၢကတီၢ်ခဲအံၤ ပမၤသကိးတၢ်လၢတၢ်ဃူတၢ်ဖိးမးမ့ၢ်တန့ၢ်ဘၣ်န့ၣ် လၢပူၤကွံာ်ပူၤကွံာ် ပှၤတတဲတၢ်ဃူတၢ်ဖိးယၤနီတဘျီဧါ, ပှၤတဲတဘူၣ် ပှၤတဲတသ့ တဲတဘူၣ်နီတဂၤ, အိၣ်ယသရၣ်မုၣ်ဟဲလီၤဖီလဲၣ် ဖဲလဲၣ် ယသရၣ်မုၣ်ကိးတဟူနီတံၢ်ဘၣ်, တဲလၢအဝဲန့ၣ် ကဘၣ်တဲမၤဂ့ၤထီၣ်သး, တၢ်လၢပှၤကညီန့ၣ် နကဘၣ်တဲဒၣ်, နကဘၣ် practice သးက့ နကတဲဒၣ်န့ၣ် ဒ်သိးလၢ ကၢ်သိးမဟါကပှၤဟဲထီဒါမနုၤလဲၣ် ယဖိဒိၣ်မုၣ်တဂၤခံ တမ့ၢ်ဟဲထီဒါမးမး အဲၣ်ဒိးဟဲတဲဘၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤအသုတၢ်န့ၣ် ပှၤထၢသုးတသံၣ်, တၢ်လၢနကတဲဒၣ်လၢပှၤအါဂၤမဲာ်ညါန့ၣ် နဘၣ်တဲဒၣ်အီၤတမျိုးက့မး နဘၣ်တဲဒၣ်လၢလီၤယုၢ်အပာ်ကဲဒီး တဲဒၣ်အိၣ်ဒီးယံာ်ယံာ်က့က့လၢအိၣ်ဒီးအဘျုးအဖှိၣ်က့မး အိၣ်ဒီးခီပညီမၤလိသ့သးက့မး ခီပညီအဲၣ်တဲယဲန့ၣ် တဲဘျဲးဘျဲးဖိန့ၣ် မၤဝံၤဝးထးခိၣ်ဘ့ၣ်ဖးယံၤဖးယီၤ မၤကျိၣ်မဲာ်ကျိၣ်နါလံမဲာ်လံနါယါန့ၣ် အဝဲန့ၣ် အကၠီတဃၣ် အဝဲအဃၣ်တသံတဒိၣ်ဘၣ်ယါန့ၣ် အဝဲန့ၣ် အပြဿနာထီၣ်ဒိၣ်မး အဃိန့ၣ် လၢယဒိးအါတမ့ၢ်ယကစၢ်တၢ် တမ့ၢ်ယဂ့ၢ်ယကျိၤဘၣ် အဃိယတအဲၣ်ဒိးတဲဃုာ်ဘၣ် အဝဲသ့ၣ်တဖၣ်မၤဝဲဒ်လဲၣ်ဒ်လဲၣ်ဒီး ထၢသုးဒီး မ့ၢ်အဘၣ်ဃးဒီးအဝဲသ့ၣ်ယလီၤ မ့ၢ်အဂဲၤထီၣ်မဲာ်တဂၤတဂၤ မ့ၢ်လီၤဂာ်တွၤလဲၤထၢဖိသုးဒီး လၢန့ၣ်ဒူၣ်န့ၣ် အဖိအီဆံးဒ်လီၤ သးဖိဒ်သးကစၢၢ်လၢသုးတဲလီၤအကါန့ၣ် သးကစၢၢ်သုးမုၢ်တနံၤဘျီန့ၣ် စံၣ်ဖျိးကၠီလီၤ သ့ၣ်ညါဒီးဟီမ့ၢ်ပှၤတဒူၣ်န့ၣ် တၢ်လၢတရ့လီၤထံကျါန့ၣ် အၢန့ၢ်တမၣ်လီၤ ဒီပုၢ်ဝဲၢ် ပှၤသးပှၢ်တဲဝဲန့ၣ်မ့ၢ် နကဲဒီးချံတဘၣ်ဒီးချံဘၣ် တဲဝဲဒၣ် နဘၣ်သးကဲတၢ်အုး နထီၣ်သံတသ့ နလီၤတဲာ်သံဝဲန့ၣ် ကဲတၢ်ဘျီဖိဒိၣ်မးနီၤ ဖိသ့ၣ်လံၤသ့ၣ်နီၤ ထံၣ်သးလၢခံ တနံၤညါပကတဲဘၣ်ယဲၢ်ပှဲၤလီၤ မ်တၢ်ဃူတၢ်ဖိး တၢ်မုာ်တၢ်ပၢၤ အိၣ်မုာ်ဆိးပၢၤ အီၣ်ဘၣ်အီဘၣ် မၤဒိၣ်အီဘၣ်ဒိၣ်လၢတၢ်မူပူၤထီဘိတက့ၢ်. Bye bye ထံၣ်သးလၢခံ.